နံၤဟါနၤလၢအဂ့ၤ ဒီပုၢ်ဒီဝဲၢ်မဂၤဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment ကဒီးလံ. ဒီးလၢခဲအံၤန့ၣ်နီၤ ဒီပုၢ်ဒီဝဲၢ်သ့ၣ် ပကဟဲဒိကနၣ်သကိးဒီးဝဲဒၣ် ဖိၣ်ဃဲဖိန့ၢ်ဘၣ်ကသံၣ်ပံၤကသံၣ်ကျၢၤလၢဖုသီခါအိၣ်အကူာ်ခံနၤနီၤ. ဒီးလၢအကူာ်ခံဒုးမ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၤဒီးတထံၣ်ဒီးနၤ. ဒီးမ့မ့ၢ်လၢအကူာ်တၢဒုးလၢအပူၤကွံာ်မဟါကဒုး ပဟဲတဲဒိကနၣ်သကိးဝံၤလံနီၤ ဘၣ်ဃးလၢဖိၣ်ဃဲဖိအနီၢ်ဆံးခါလဲၤအိၣ်ဒီးဖုသီခါဖးဒိၣ် ဝံၤဘျီဒီးအဝဲလဲၤမၤန့ၢ်တၢ်ဂ့ၤတၢ်ဝါလၢပှၢ်ပူၤဒုးလၢအကူာ်တၢန့ၣ် ပဒိကနၣ်သကိးဝံၤလံ. ဒီးလၢခဲအံၤန့ၣ် ပကဒိကနၣ်သကိးဝဲဒၣ်ဒီးလၢအကူာ်ခံလၢမ့ၢ်ဝဲဒၣ်ဖိၣ်ဃဲဖိန့ၣ် ဖုသီခါဖးဒိၣ်ကဆဲးန့ၢ်အီၤကသံၣ်ပံၤကသံၣ်ကျၢၤနၤနီၤ. ဝံၤဘျီဒီးဖိၣ်ဃဲဖိန့ၣ် ကဘၣ်လဲၤမၤန့ၢ်က့ၤဝဲဒၣ်နးဖးထီဒီဖးထီလၢပှၢ်ဖးဒိၣ်ဖးယီၤပူၤနီတဘ့ၣ်. ဒီပုၢ်ဒီဝဲၢ်သ့ၣ်ဧၢ, ခဲဒုးဒီးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နီၤ, ပကလဲၤက့ၤလၢဖိၣ်ဃဲဖိန့ၢ်ဘၣ်ကသံၣ်ပံၤကသံၣ်ကျၢၤလၢဖုသီခါအိၣ်မ့ၢ်ဝဲဒၣ်အကူာ်ခံန့ၣ်လီၤ. ဒီးပကတဲဖိၣ်ဃဲဖိန့ၣ်နီၤ, ပကတဲဒီးတုၤလၢအဝဲဟံးန့ၢ်ဝဲဒၣ်တၢ်အိၣ်ဘှံးအိၣ်သါ အီၣ်မ့ၤအီထံအီၣ်ဝံၣ်ဝံၣ်ဘဲဘဲ အိၣ်ဘှံးအိၣ်သါတုၤလၢတၢ်ဆၢကတီၢ်ပှဲၤထီၣ်တနွံဘျီန့ၣ်န့ၣ် ဖဲန့ၣ်ဘျီဒီး ကဲ ဖုသီခါန့ၣ် ကိးဃီၤဝဲဒၣ်ဖိၣ်ဃဲဖိန့ၣ်ဃဲကျါနီၤ. ဒီးဖုသီခါန့ၣ် ကိးဃီၤဝဲဒၣ်ဖိၣ်ဃဲဖိလီၤန့ၣ် တဲန့ၢ်ဖိၣ်ဃဲဖိန့ၣ်, ကဲ ဖိၣ်ဃဲဖိ, နၤဒုးနအိၣ်ဘှံးဒုးတၢ်ဆၢကတီၢ်ပှဲၤထီၣ်ထီၣ်ဘးလၢတနွံလံ. ဒ်သိးဖုသီခါတဲနၤမၢလိာ်ပာ်ဘၣ်နၤအသိးန့ၣ်လီၤ. မ့ၢ်နနီၣ်ဘၣ်ဒံးဧါ နတနီၣ်ဘၣ်လၢၤဒုး ဖုသီခါဒုးတသ့ၣ်ညါဘၣ်. နာ်က့ဟီဒုးန့ၣ် ဖုသီခါတဲပာ်နၤဝံၤလံ, နအိၣ်ဘှံးတၢ်ဆၢကတီၢ်တုၤလၢမ့ၢ်ပှဲၤထီၣ်တနွံလံဒုး ဖုသီခါကဆဲးန့ၢ်နၤကသံၣ်ပံၤကသံၣ်ကျၢၤတခိၣ်လီၤ. အဃိသတးန့ၣ်န့ၣ် ခဲအံၤဒုးတၢ်တနံၤညါအံၤ တၢ်ဆၢကတီၢ်ဒုးပှဲၤထီၣ်တနွံလံ. အဃိသတးန့ၣ်ဒီး ဖုသီခါကဆဲးန့ၢ်နၤကသံၣ်ပံၤကသံၣ်ကျၢၤလီၤ တၢ်တနံၤညါဒုး. ဒီးဖိၣ်ဃဲဖိန့ၣ်ဒီး တုၤလၢဖုသီခါတဲဘၣ်လၢကဆဲးန့ၢ်အီၤကသံၣ်ပံၤကသံၣ်ကျၢၤလီၤဒီး ဆဲးဒီးဆဲးဧါနီၤ, မၤဘၣ်တၢ်ဖုသီခါမ့ၢ်ဆဲးဒုးဘၣ်ဒိးလီၤလီၤတၢ်တဝီညါအံၤ. စးထီၣ်ဖဲန့ၣ်ဘျီဒုးန့ၣ်န့ၣ် ဖုသီခါန့ၣ် ကိးဃီၤဝဲဒၣ်ဖိၣ်ဃဲဖိန့ၣ် သုးဘူးဃီၤသးလၢဖုသီခါမဲာ်ညါနီတစဲးဖိ. ဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် အဝဲသုးဘူးအသးလၢဖုသီခါဂဲၤထံးလီၤဒီး အဝဲတဲန့ၢ်ဖုသီခါ မၤကၢ်လီၤဖုသီခါအံၤ သုးဘူးသးလၢနအိၣ်ဝံၤလံဒီး မ့ၢ်ကဘၣ်မၤဒီးကၢ်လဲၣ်ကွဲးလဲၣ်. ဖုသီခါန့ၣ် တဲန့ၢ်အီၤ ဖိၣ်ဃဲဖိ, ခဲအံၤန့ၣ် တချုးလၢဖုဆဲးန့ၢ်နၤ ကသံၣ်ပံၤကသံၣ်ကျၢၤဒံးဘၣ်န့ၣ်န့ၣ် နကဘၣ်ရိးဆိတၢ်ထုကဖၣ်သၣ်ကမီၤတၢ်ဒီးဖုသီခါဝံၤမး ဖုသီခါကဆဲးန့ၢ်နၤလီၤ. သနာ်က့န့ၣ် တချုးလၢနရိးတၢ်ထုကဖၣ်ဒီးဖုသီခါဒံးဘၣ်န့ၣ်န့ၣ် ဘ့ၣ်လီၤဆိနဆ့ကၤနီတထံၣ်. ပှၢ်ဖဲန့ၣ်ဘျီန့ၣ်န့ၣ် ဖိၣ်ဃဲဖိဒုးဒီးအဝဲဘ့ၣ်လီၤဆ့ကၤနၤနီၤ. ဒီးအဝဲဘ့ၣ်လီၤဆ့ကၤဝံၤလီၤန့ၣ် ဖုသီခါန့ၣ်တဲန့ၢ်အီၤ ချံးလီၤနခီ ဖိၣ်ဃဲဖိ, ချံးလီၤနခီဘျီန့ၣ်ဒီး ဖုသီခါကမၢနရိးသကိးတၢ်ထုကဖၣ်နီၤ. ပှၢ်တုၤလၢဖိၣ်ဃဲဖိန့ၣ် အဝဲချံးလီၤခီမူးမူးနီၢ်နီၢ်ဝံၤလီၤဒီး အဝဲရိးဝဲတၢ်ထုကဖၣ်ဒ်ဖုသီခါမၢထုကဖၣ်တၢ်န့ၣ်နီၤ. ဒီးဖဲန့ၣ်ဘျီဒီးဖုသီခါန့ၣ် စးထီၣ်ထုကဖၣ်သၣ်ကမီၤတၢ်ရိးဝဲဒၣ်တၢ်ထုကဖၣ်နီၤ. ဒီးအဝဲရိးဝဲဒၣ်တၢ်ထုကဖၣ်ဘျီန့ၣ်န့ၣ် ဖိၣ်ဃဲဖိန့ၣ်ဒီးဆိလီၤခိၣ်လီၤဒီး ပကတဲရိးပိာ်ဝဲဒၣ်ဖုသီခါဖးဒိၣ်အခံန့ၣ်. ဒီးအဝဲရိးရိးဖဲလၢဖုသီခါန့ၣ် ထုကဖၣ်ဒီးရိးဒၣ်ဆၢကတီၢ်န့ၣ်န့ၣ် ဖုသီခါန့ၣ် ဟံးလီၤန့ၢ်ဝဲဒၣ်ထံဂ့ၤထံဝါထံအူတၢ်ပီ တၢ်အူတၢ်ပီတခါန့ၣ်န့ၣ် အဝဲဖှံဝဲဒၣ်လၢ ဖိၣ်ဃဲဖိအခိၣ်လိၤန့ၣ်နီၤ. ဖှံလီၤဝဲဒၣ်ဒီးထံဝံၤဘျီန့ၣ်န့ၣ် အဝဲကမၢလီၤဝဲဒၣ်ထံန့ၣ် အူပြိဒီးဝဲဒၣ် ဖိၣ်ဃဲဖိအခိၣ်သၣ်ဃံဒီးထံန့ၣ်နီၤ. ဒီးကမၢလီၤန့ၢ်ဝဲဒၣ်ထံတကမၢ လီၤပြိဝဲဒၣ် ဖိၣ်ဃဲဖိအခိၣ်သၣ်ဃံန့ၣ်ဒီး ပကတဲကမၢလီၤဝဲဒၣ်ထံန့ၣ် အူပြိဝဲဒၣ်နီၢ်နွံထံၣ်နီၤ. အူပြိဝဲဒၣ်တုၤလၢတၢ်ပှဲၤထီၣ်နွံထံၣ်ဘျီန့ၣ်န့ၣ် အဝဲတဲန့ၢ် ဖိၣ်ဃဲဖိန့ၣ်, ကဲ ဖိၣ်ဃဲဖိ ခဲန့ၣ်ဒုးဖုသီခါ အူပြိနၤဝံၤလံ. သနာ်က့ဟီဒုးန့ၣ်န့ၣ် ဖုသီခါတဆဲးဘၣ်န့ၢ်နၤကသံၣ်ပံၤကသံၣ်ကျၢၤယဘၣ်, ဖုသီခါကဆဲးမူးဆဲးနီၣ်နၤကသံၣ်ပံၤကသံၣ်ကျၢၤနီတထံၣ်, ဃၣ်ဘၣ်လၢနချၢဃံတထံၣ်နီၤ. ပှၢ်ဖဲန့ၣ်ဘျီဒုးန့ၣ်န့ၣ် ဖိၣ်ဃဲဖိန့ၣ်ဃၣ်က့ၤသးလၢအချၢဃံနၤ. ဒီးဖဲလၢဖိၣ်ဃဲဖိဃၣ်သးအချၢဃံလီၤန့ၣ်န့ၣ် ဖုသီခါန့ၣ်ထုးလီၤဝဲဒၣ်အထးန့ၣ်နီၤ. ထုးလီၤဝဲဒၣ်အထးလၢကဆဲးန့ၢ်ဝဲဒၣ်ဖိၣ်ဃဲဖိကသံၣ်ပံၤကသံၣ်ကျၢၤနၤ. အဝဲထုးလီၤဝဲဒၣ်အထးလၢအပာ်လီၤဝဲဒၣ်လၢအတၢ်ဘူၣ်တၢ်ဘါလီၢ်လၢအနးစ့ၣ်ဖီခိၣ်န့ၣ် အဝဲထုးလီၤဝဲဒၣ်အထးတဘိ. ထုးလီၤဝဲဒၣ်အထးတဘိလီၤန့ၣ်န့ၣ် ဖဲလၢအဝဲကဆဲးလီၤဘျီန့ၣ်ဒီး အဝဲတဲဘၣ်န့ၢ်ဖိၣ်ဃဲဖိန့ၣ်, ဖိၣ်ဃဲဖိ, အဝဲဖုသီခါကဆဲးလီၤန့ၢ်နၤကသံၣ်လီၤနီၤ. သနာ်က့ဟီဒုးန့ၣ် ဖုသီခါကဆဲးနၤနီၢ်တၢတပတီၢ်, ဖုသီခါကဘၣ်ဆဲးနၤတုၤလၢအပှဲၤထီၣ်ဝဲဒၣ်သၢပတီၢ်. သနာ်က့ဟီဒုးန့ၣ်န့ၣ် ဖဲ ဖဲလၢဖုသီခါဆဲးန့ၢ်နၤအဆၢကတီၢ်န့ၣ်န့ၣ် နတဘၣ်လိၣ်တဲလၢအဆါကအံၣ်ကိးတၢ်နီတမံၤဘၣ်, နတဘၣ်လိၣ်ပျၢ်ဟးထီၣ်နကလုၢ်လၢအဆူးအဆါနီတမံၤဘၣ်. နကဘၣ်ကိးတၢ်ဆါဝဲတုၤလၢနကိးန့ၣ်လီၤ. ဒီးဖိၣ်ဃဲဖိအီၤန့ၣ် တဲန့ၢ်ဖုသီခါန့ၣ် မ့ၢ်ဖုသီခါ, ယတတဲတၢ်နီတမံၤဘၣ်, အမ့ၢ်ဆါနာ်က့သ့ၣ်န့ၣ် ယကကိးကစုလီၤ. ဒီးဖုသီခါန့ၣ်တဲန့ၢ်အီၤ okay, ဝဲဒုးဖုသီခါကစးထီၣ်ဆဲးန့ၢ်နၤလီၤနီၤ, ပလီၢ်နသးနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ်ဒီး ထုးလီၤဝဲဒၣ်ထးဘျီန့ၣ် အဝဲဆဲးလီၤဝဲဒၣ်တီတီဝဲဒၣ် ဖိၣ်ဃဲဖိချၢဃံနီၤ. လၢဆဲးလီၤဝဲဒၣ်ထးဒီးကသံၣ်ပံၤကသံၣ်ကျၢၤတဘျီဃီန့ၣ်န့ၣ် ပှ့ၤမ့ၢ်ဖိၣ်ဃဲဖိန့ၣ် အဝဲပျိတဆဲးလီၤနၤနီၤ တၢ်တဝီညါန့ၣ်. ပှၤဖိၣ်ဃဲဖိန့ၣ် အဝဲပျိတဆဲးလီၤန့ၣ် ပှၤဖိၣ်ဃဲဖိဒုးကိးဘံၣ်မဲာ်က့ၤမဲာ်က့ၤနးနၤ ပှ့ၤတၢ်အံၤဆါဒိၣ်လ့ၣ်ကသံၣ်တခိၣ်အံၤ. ဒီးအဝဲတူၢ်ဘၣ်ဝဲဆါနာ်က့သ့ၣ်န့ၣ် အဝဲတဲဝဲတဘူၣ်ဘၣ်နၤနီၤ. ဒီးအဝဲတဲဝဲတဘူၣ်ဘၣ် ကိးဝဲလဲၤကူလီၤ. မ့ၢ်ဖိၣ်ဃဲဖိဒုးဘံၣ်မဲာ်ကိး ပကတဲလဲၤကိးဝဲဒၣ်တၢ်ဆါန့ၣ်နီၤ ကိးဝဲလၢကိးတသ့ကိးတဘၣ်လၢၤဘၣ်န့ၣ်. ကိးတပှၢ်တၢၢ်တၢ်ဆါန့ၣ်နီၤ ပျိတဆဲးမနုၤတဆဲး. ဒီးဖဲလၢအပျိတဆဲးဝဲဃိးထီၣ်ဘျီဒုန့ၣ်ညါ ပကတဲပျိဃိးလီၤယဲနီၤ တၢ်လၢပှၤကိးတၢ်ဆါမ့ၢ် ပကတဲနအိၣ်ဂၢၢ်ဂၢၢ်တသ့ဘၣ်နၤ နအိၣ်လၢဆံနီၤ. ဒီးတုၤလၢဖုသီခါန့ၣ် ဆဲးလီၤန့ၢ်အီၤကသံၣ်လီၤဒီး ပကတဲဖိၣ်ဃဲဖိန့ၣ် အဝဲလိာ်ဆါမနုၤဆါလီၤ အဝဲဃိးလီၤလီၤဒုန့ၣ် ဖုသီခါဒုးတဲန့ၢ်အီၤ, ဖိၣ်ဃဲဖိ နတဘၣ်လိၣ်ဃိးတဂ့ၤနီၤ အိၣ်ဂၢၢ်ဂၢၢ်, တဘၣ်လိၣ်မၤသီၣ်နကလုၢ်နီတစဲးတဂ့ၤ, နတဘၣ်လိၣ်တဲလၢအဆူးအဆါတဂ့ၤ. ဒီးဖိၣ်ဃဲဖိန့ၣ် အဝဲကိးဝဲဒၣ်လဲၤကူနၤနီၤ. ဒီးအဝဲကိးဝဲဒၣ်လီၤန့ၣ် ဖုသီခါဒုးဆဲးလီၤလဲၤကူလီၤ. ပှၢ်တဖျဲညါန့ၣ်န့ၣ် မ့ၢ်ဒီးတၢ်ကၠိဖိဒီးဘျီန့ၣ်ညါ ဖိၣ်ဃဲဖိအနၢ်ဒုးထီၣ်ဂီၤလံနၤ မ့ၢ်အနၢ်ခံဘ့ၣ်န့ၣ်, နၢ်ခံဘ့ၣ်န့ၣ်ထီၣ်ဂီၤလီၤကွံာ်ကိးတၢ်ဆါတပှၢ်တၢၢ်န့ၣ်. ဒီးဖုသီခါဒုးဆဲးရုၢ်လီၤနၤ. ဖုသီခါဆဲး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  ပကတဲတုၤလၢဖုသီခါဆဲးဝံၤတဝီလီၤန့ၣ် ပှၢ် ဖဲန့ၣ်ဘျီဒုန့ၣ် ဖိၣ်ဃဲဖိန့ၣ် တဲဘၣ်န့ၢ်ဖုသီခါန့ၣ်, ဖုသီခါ ကၢ်လီၤ နဆဲးန့ၢ်ယၤဝံၤလံအီၤ နတဆဲးလၢၤမ့ၢ်န့ၣ်. ဖုသီခါတဲန့ၢ်အီၤ ကးတဂ့ၤ ယတဲနၤ နတဘၣ်လိၣ်ကးတၢ်တဂ့ၤ. ဖိၣ်ဃဲဖိအသးပ့ၤနီၣ်ဖုသးဒီး အီ မ့ၢ်ဝဲနၤ အဝဲဆိကမိၣ်လၢသးဝံၣ်တၢ်အံၤသးပ့ၤနီၣ်. ဒီးဖဲန့ၣ်ဘျီဒုန့ၣ် ဖုသီခါန့ၣ် အဝဲဆဲးန့ၢ်ဝဲဒၣ် ဖိၣ်ဃဲဖိဝံၤနီၢ်တခိးတဝီလံဘျီန့ၣ် အဝဲထုကဖၣ်သးကမီၤတၢ်နီၤ. အဝဲထုကဖၣ်သးကမီၤတၢ်ဃ့ဝဲဒၣ်တၢ်ထုကဖၣ်တၢ်ထံတၢ်တီကစၢ် ဒ်သိးလၢတၢ်ထံတၢ်တီကစၢ်န့ၣ် ကအိၣ် ကဟဲလီၤအိၣ်ဝဲဒၣ်ဒီးဖိၣ်ဃဲဖိလၢဆဲးန့ၢ်ဝဲဒၣ်ကသံၣ်ပံၤကသံၣ်ကျၢၤတၢ်တဘျီညါ. ဒီးတုၤလၢဖုသီခါထုကဖၣ်သးကမီၤတၢ်ဝံၤလီၤန့ၣ် တဲန့ၢ်ဝဲဒၣ်ဖိၣ်ဃဲဖိန့ၣ်, ကဲ ဖိၣ်ဃဲဖိ ခဲကနံၣ်ဒုး နဟံးန့ၢ်တၢ်အိၣ်ဘှံးအိၣ်သါသ့နီတကၠိၢ်ဖိလံနီၤ. ဖုသီခါဆဲးန့ၢ်နၤဝံၤတဝီလံ. သနာ်က့အီၤန့ၣ် အိၣ်ဒံးခံဝီဒံး, အိၣ်ဒံးခံဝီဒုးန့ၣ် ဖုသီခါကဆဲးန့ၢ်နၤလၢမုၢ်ထူၣ်လီၢ်တဝီ, ကဒီးတဝီဒုးန့ၣ် ဖုသီခါကဆဲးန့ၢ်နၤလၢမုၢ်လီၤနုာ်လၢမုၢ်ဟါနီၢ်တဝီလီၤန့ၣ် ဖုသီခါကဆဲးဝံၤဆဲးတဲာ်န့ၢ်က့ၤနၤ. အခဲအံၤန့ၣ် နမ့ၢ်ဘၣ်သးက့ၤအိၣ်ဘှံးအိၣ်သါ ဒီးက့ၤဟံးန့ၢ်တၢ်အိၣ်ဘှံးအိၣ်သါဒီးနက့ၤအိၣ်ဘှံးသ့လံ. ဒီးဖဲန့ၣ်ဘျီဒုးန့ၣ် ဖိၣ်ဃဲဖိဒီးအဝဲက့ၤအိၣ်ဘှံးအိၣ်သါဃဲနီၤ. ဒီးမ့မ့ၢ်လၢဖုသီခါဒီး ကတဲာ်ကတီၤပာ်သးလီၤနၤ အဝဲဒုးတအိၣ်ဘှံးအိၣ်သါဘၣ်နီၤ. အဝဲကတဲာ်ကတီၤဒီးဝဲဒၣ်ဒီးကသံၣ်ပံၤကသံၣ်ကျၢၤလၢအသီတဝီဒီးလၢကဆဲးန့ၢ်ဝဲဒၣ်ဖိၣ်ဃဲဖိန့ၣ်. ဒီးဖုသီခါန့ၣ် အဝဲအိၣ်ကတဲာ်ကတီၤသး ပကတဲမၤဝဲဒၣ်ကသံၣ်ပံၤကသံၣ်ကျၢၤ ထုကဖၣ်သးကမီၤတၢ် ကိးဝဲဒၣ်တၢ်ဂ့ၤတၢ်ဝါတၢ်ထံတၢ်တီကစၢ်မနုၤမတၤဝံၤလီၤန့ၣ် ကွၢ်ဒီးဝဲဒၣ်တုၤလၢ မုၢ်ထူၣ်ထီၣ် 12 နၣ်ရံၣ်တီတီ မုၢ်ထူၣ်ဟဲဂီၤ ပကတဲမုၢ်ဟဲကပီၤလိၤလိၤဝဲဒၣ်တၢ်ခိၣ်ဒီလိၤလိၤဝဲဒၣ်ဒီးမုၢ်ထူၣ်လီၤန့ၣ်ဒီး ပကတဲ ဖဲန့ၣ်ဘျီန့ၣ် အဝဲကိးဃီၤဝဲဒၣ်ဖိၣ်ဃဲဖိလၢအသီတဘျီဒီးခံဘျီတဘျီ ဒီးအဝဲကိးဝဲဒၣ်ဖိၣ်ဃဲဖိ, ဟဲဃီၤလၢဖုသီခါအိၣ်ထံး, ဖုသီခါအိၣ်ခိးနၤလီၤ. ခဲန့ၣ် နကဘၣ်ဆဲးဒီးကသံၣ်ခံဝီတဝီ, နဆဲးဒီးတၢ်ခံဝီတဝီအံၤမ့ၢ်ဝံၤန့ၣ် နကဘၣ်ဆဲးဒီးလၢကတၢၢ်တဝီလၢမ့ၢ်ဝဲဒၣ်လၢမုၢ်မ့ၢ်လီၤဘၣ်မုၢ်ဟါမုၢ်လီၤနုာ်မး ဖုသီခါကဆဲးဝံၤဆဲးတဲာ်န့ၢ်က့ၤနၤ. ဒီးဖဲန့ၣ်ဘျီဒီးဖိၣ်ဃဲဖိဒုးဟဲဃီၤဒီးလံနီၤ. ဖိၣ်ဃဲဖိန့ၣ်ဟဲဃီၤကဒီးဘျီဒီး ဖိၣ်ဃဲဖိန့ၣ် အဝဲဘ့ၣ်လီၤကဒီးဆ့ကၤနၤ. အဝဲဘ့ၣ်လီၤကဒီးဆ့ကၤဝံၤဘျီန့ၣ် ဖုသီခါတဲန့ၢ်အီၤ ကဲ ဃၣ်ဃီၤလၢနချၢဃံတထံၣ်, မ့ၢ်တၢ်တဝီညါခီဒုန့ၣ် ဖုသီခါကဆဲးန့ၢ်နၤဒုး အကဟဲဆူၣ်လီၤတစဲးနီၤ ခံဝီတဝီ, မ့မ့ၢ်သၢဝီတဝီဒုးဆူၣ်ကတၢၢ်လီၤ. မ့မ့ၢ်သၢဝီတဝီဒုး လဲၤတဘၣ်ဘၣ်သ့ၣ်သ့ၣ်ဒုး နသးပ့ၤနီၣ်ကြီသးသ့ၣ်သ့မး. မ့မ့ၢ်တၢ်တဝီညါဒုး နကပၢၤဖိမနုၤဖိနၢ်ဖိ မဲာ်ထံဖိမနုၤဖိဒုးကဘၣ်ဟဲထီၣ်တၢ်ဟီ, နာ်က့အီၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤခီဒုးဒီး နကဘၣ်ကိးတုၤန့ၣ်လီၤ. နကပၢၤထီၣ်အမဲာ်ထံထီၣ်အနၢ်ထီၣ်ကွံာ် ဖုဒုးတသ့ၣ်ညါဘၣ်, ဖုကဘၣ်ဆဲးန့ၢ်နၤဒီး ဖုကဘၣ်ဆဲးန့ၢ်နၤလီၤ. ပှၤ ဖိၣ်ဃဲဖိန့ၣ်တုၤလၢ ဖုသီခါတဲဘၣ်အီၤန့ၣ်လီၤဒီး အဝဲနာ်က့သ့ၣ်ကနၣ်ဃီၤဝဲဒၣ်တၢ်ခါအံၤ ပှၤ မ့ၢ်ဆူၣ်လီၤမးဆူၣ်လီၤလၢတၢ်အံၤ တၢ်ထဲတၢတဝီမးန့ၣ် ဘၣ်ကိးတကိးလံဒီး မၤကဒီးလၢခံဝီတဝီဒီးဆူၣ်န့ၢ်ဒံးလီၤ. မ့မ့ၢ်သၢဝီတဝီဒီး ယၤဒုးသံယၤသု ဆိကမိၣ်လီၤဝဲသး. သနာ်က့အီၤန့ၣ် အဝဲတဲတဘူၣ်ဘၣ်နၤ, အဝဲတဲတဘူၣ်ဘၣ်ဒီး ဖုသီခါတဲအီၤန့ၣ်ဒီး အဝဲဒိးလီၤဝဲန့ၣ်နီၤ. ဒီးအဝဲဃးဝဲလၢချၢဃံလီၤ အဝဲဒိးလီၤဒီးအပျိၢ်လၢသီတဝီလီၤဒီး သီခါန့ၣ် ထုးလီၤဒီးဝဲဒၣ်အထးလၢသီတဘိနီၤနီၤ, ဝဲထုးလီၤဒီးဝဲဒၣ်အထးဆဲးဒၣ်လၢသီတဘိလီၤဒီး လၢတၢခံသၢန့ၣ် ဖုသီခါန့ၣ် ဘံၣ်လီၤမဲာ်ရိးတၢ်ထူဖးလီၤ ဝဲဆဲးဝဲဒၣ်ဖိၣ်ဃဲဖိလီၢ်ခံန့ၣ်နီၤ, ဆဲးလီၤဝဲဒၣ်ကသံၣ်ပံၤကသံၣ်ကျၢၤလၢသီတဝီန့ၣ် ဝဲဆဲးဝဲထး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  ပှ့ၤတဖျဲညါန့ၣ် ဖိၣ်ဃဲဖိချၢဃံန့ၣ် သွံၣ်ဟဲဖျိးလီၤဝဲတဆူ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 နီၤ, ဒီးဖုသီခါန့ၣ် ဆဲးခီခီရိးတၢ်ထူဖးခီခီ ဆဲးခီခီရိးတၢ်ထူဖးခီခီ မ့မ့ၢ်လၢဖိၣ်ဃဲဖိဒီးဆ့ၣ်နီၤတထံၣ်ဃီန့ၣ် အပျိတဆဲးမနုၤတဆဲးမဲာ်က့ၤနါက့ၤဘၣ်သးကအံၣ်ကအိၣ်လဲၣ်ကူနီၤ, ဒီးဖဲန့ၣ်ဘျီဒီး တဖျဲညါန့ၣ် ပကတဲဖိၣ်ဃဲဖိန့ၣ် ကပၢၤထီၣ်မနုၤထီၣ်ကပၢၤ ကနိဟဲဖျိးထီၣ်ကယၢ်ပာ်ညါနီၤ တၢ်တဝီညါန့ၣ်ဒုး, ပှ့ၤဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် တူၢ်ဘၣ်ဝဲဒၣ်ဝ့ၢ်မ့ၢ်တၢ်တဝီညါဒုး မ့ၢ်အဆူၣ်န့ၢ်ဒံးလၢညါတဝီဒံးမုၢ်နၤ, ဆါဒိၣ်လ့ၣ်နၤ ပှၤဝဲန့ၣ်ဒုး ကိးလဲၤကူနၤနီၤ တဖျဲညါန့ၣ်ဒုး, ဒီးဖိၣ်ဃဲဖိန့ၣ် အဝဲကိးကိးကိးတပှၢ်တၢၢ် ကပၢၤထီၣ်နၢ်ထီၣ်ဂီၤ ဝဲကိးတပှၢ်တၢၢ်န့ၣ် တုၤလၢအမဲာ်ထံထီၣ်တအၢန့ၣ်နီၤ, ဒီးမ့ၢ်ဖုသီခါဒုး တိၢ်လဲၤကူလီၤနၤ ဒီးထးတဘိန့ၣ်ဒုး တိၢ်ဝဲလိၤလိၤဝဲဒၣ်ဖိၣ်ဃဲဖိချၢဃံန့ၣ်လီၤ အဝဲတိၢ်ဝဲဒၣ်ဒီးထးန့ၣ် ကၠိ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  ဆဲးတပှၢ်တၢၢ်န့ၣ် ဖိၣ်ဃဲဖိချၢဃံန့ၣ် သွံၣ်ဟဲဖျါလီၤမးတဆူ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 နီၤ, မ့ၢ်ဖုသီခါဒုး မူဒါအိၣ်လၢဆဲးဆဲးလီၤ, ဖုသီခါဆဲးဆဲးဆဲး အဝဲရိးဝဲဒၣ်တုၤလၢအတၢ်ထူကဖၣ်ကတၢၢ်လီၤဒီးနီၤ, အဝဲပာ်လီၤက့ၤဝဲဒၣ်ထးလီၤန့ၣ်နီၤ, ဖုသီခါန့ၣ် ကသါလီၤက့ၤဝဲဒၣ်တဖိဒၣ်ဝံၤဝံၤ မ့မ့ၢ်လၢဖိၣ်ဃဲဖိဒုး ကသါတဖိဒၣ်ဖးဒိၣ်လီၤနၤ တၢ်တဝီညါန့ၣ်ဒုး တူၢ်ဘၣ်ဝဲဒၣ်လၢဆါသပှၢ်ကတၢၢ်လီၤ, ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ် အဝဲတုၤလၢဆဲးန့ၢ်ဝဲဒၣ်ဖိၣ်ဃဲဖိ အထးလၢခံဝီတဝီဝံၤလီၤဒီး အဝဲဟံးလီၤန့ၢ်ဝဲဒၣ် တၢ်ကံးညာ်လၢအပာ်လီၤဝဲဒၣ်လၢ ပကတဲလၢအစပွဲခိၣ်လၢအတၢ်ဘူၣ်တၢ်ဘါလီၤန့ၣ် အဝဲထွါက့ၤန့ၢ်ဝဲဒၣ်ဖိၣ်ဃဲဖိချၢဃံလၢသွံၣ်ဟဲထီၣ်သ့ၣ်တဖၣ်န့ၣ်, ဖုသီခါထွါက့ၤဝဲဒၣ်တထံၣ် ခံထံၣ်တုၤလၢပှဲၤထီၣ်ဝဲဒၣ်နွံထံၣ်နီၤ, တုၤလၢပှဲၤထီၣ်ဝဲဒၣ်နွံထံၣ်ဘျီဒုန့ၣ် အဝဲခိၣ်ဖၢၣ်လၢအစဲးဝဲဒၣ်ဒီး ဖိၣ်ဃဲဖိအချၢဃံသွံၣ်တဘ့ၣ်န့ၣ် အဝဲပာ်လီၤဝဲဒၣ်လၢ ပကတဲ ကပၤလၢပကတဲတၢ်ဘူၣ်တၢ်ဘါလီၢ်န့ၣ်ဃဲနီၤ, ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ် တဲန့ၢ်ဝဲဒၣ်ဒီးဖိၣ်ဃဲဖိန့ၣ်, ဖိၣ်ဃဲဖိ, အဝဲဒုး ခံဝီတဝီလၢကသံၣ်ပံၤကသံၣ်ကျၢၤဖုသီခါဆဲးန့ၢ်နၤန့ၣ် အဝံၤကဒီးလံ, ဒီးကအိၣ်တီၢ်က့ၤဒၣ်အကတၢၢ်တဝီလီၤ လၢနကဘၣ်ဆဲးန့ၣ်, ဒီးအကတၢၢ်တဝီဟီဒုန့ၣ်န့ၣ် ဖုကဆဲးန့ၢ်နၤလၢမုၢ်ဟါလီၤမုၢ်လီၤနုာ်လၢ 5 နၣ်ရံၣ် 6 နၣ်ရံၣ်န့ၣ်မး, ဒီးဖဲလၢမုၢ်ဟါလီၤ 5 နၣ်ရံၣ်န့ၣ် ဖုကကိးနၤလၢအသီတဘျီဒီး ခဲခဲန့ၣ် နက့ၤအိၣ်ဘှံး နက့ၤမံနီၤအိၣ်ဘှံးအိၣ်သါန့ၢ်လံ, သနာ်က့ဟီဒုန့ၣ်န့ၣ် ဖုတဲပာ်နၤနီၤ, မုၢ်ဟါလီၤလၢ 5 နၣ်ရံၣ် ဖုမ့ၢ်ဆဲးန့ၢ်နၤအကတၢၢ်တဝီန့ၣ်န့ၣ် ကမ့ၢ်ဒၣ်လၢအကတၢၢ်တဝီအဃိသတးန့ၣ်ဒီး ကသံၣ်ဒုးကဆူၣ်လီၤ. လဲၤတဘၣ်ဘၣ်သ့ၣ်သ့ၣ် နကိးတၢ်ဆါမ့ၢ်တကဲဘၣ်ဒီး နကသးပ့ၤနီၣ်ကြီနသးသ့ၣ်သ့, အဃိသတးန့ၣ်န့ၣ် နတဘၣ်လိၣ်ပျံၤတၢ်တဂ့ၤ, နတဘၣ်လိၣ်ဘၣ်ယိၣ်တၢ်တဂ့ၤ. ဖုသီခါဆဲးန့ၢ်နၤကသံၣ်တခိၣ်န့ၣ် တုၤလၢနမ့ၢ်မၤနၢၤတၢ်နလဲၤခီဖျိမ့ၢ်န့ၢ်လံန့ၣ် ကသံၣ်ခိၣ်ဒုးကသံၣ်ပံၤကသံၣ်ကျၢၤလၢနဂီၢ်ဖးဒိၣ်လီၤ. ဒီးတုၤလၢနဆဲးကသံၣ်တခိၣ်အံၤမ့ၢ်ဝံၤလံန့ၣ်န့ၣ် နကဘၣ်မၤဒံးတၢ်အကတၢၢ်တမံၤလၢမ့ၢ်ဝဲဒၣ်သၢမံၤတမံၤလၢ နကဘၣ်လဲၤဟံးန့ၢ်နးဖးထီတဘ့ၣ်, ဒီးနးဖးထီတဘ့ၣ်န့ၣ်ဒုး ဖုသီခါတဲပာ်ဘၣ်နၤအသိးလီၤလၢညါန့ၣ်, မ့ၢ်နကဘၣ်လဲၤဟံးန့ၢ်ဖဲလဲၣ်ဖဲလဲၣ်ဟီဒုးဒီး ဖုသီခါကတဲပျးနၤ, ဖုသီခါဒုးတလဲၤပိာ်နခံဘၣ်, နကစၢ်ဘၣ်လဲၤမၤန့ၢ်လၢနကစၢ်လီၤ. ဒီးဖိၣ်ဃဲဖိန့ၣ် တုၤလၢဖုသီခါတဲဘၣ်အကန့ၣ်ဘျီဒီး ဒီးမ့ၢ်ဘၣ်လဲၤဟံးဒီးလဲၤဟံးယၤနီၤ, ဒီးမၤဘၣ်တၢ်ဖုသီခါမ့ၢ်မၢလဲၤဟံးဒီးဘၣ်လဲၤဟံးလီၤ. ဒီးဖဲန့ၣ်ဘျီဒီး ဖုသီခါတဲန့ၢ်အီၤ ဖိၣ်ဃဲဖိ နက့ၤအိၣ်ဘှံးအိၣ်သါန့ၢ်လံ ကဲဒုး က့ၤအိၣ်ဘှံးအိၣ်သါခီ, ခီတုၤလၢမုၢ်လီၤဘၣ် 5 နၣ်ရံၣ်ဒီးမး ဖုသီခါကဆဲးဝံၤဆဲးတဲာ်န့ၢ်က့ၤနၤ. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အဝဲက့ၤအိၣ်ဘှံးအိၣ်သါလၢအလီၢ်မံလီၢ်ဂဲၤ ဒီးဖိၣ်ဃဲဖိန့ၣ် တုၤလၢအဝဲက့ၤအိၣ်ဘှံးအိၣ်သါလၢအလီၢ်မံလီၢ်ဂဲၤလီၤန့ၣ်နီၤ အဝဲက့ၤမံနီၤလီၤဒီးအချၢဃံဒုးဆါသပှၢ်ကတၢၢ်လီၤနီၤ. ဒီးဆိကမိၣ်လီၤဝဲဒၣ်တၢ်အံၤတၢ်အံၤ ပှၤကန့ၢ်ကသံၣ်တခိၣ်ခိၣ်အံၤတမ့ၢ်တၢ်ညီဘၣ်, နာ်က့ဒီးအဝဲတဲဝဲတဘူၣ်ဘၣ်, မ့ၢ်တဲဝဲန့ၣ် ဘၣ်ယိၣ်လၢတဂ့ၤဘၣ်ဒီး ဒီးအဝဲက့ၤမံနီၤလီၤန့ၣ် ဆိကမိၣ်လီၤဒၣ်တၢ်အံၤဒုးအိၣ်တီၢ်ဒီးတဝီန့ၣ် ဖုသီခါတဲဘၣ်ယၤ, မ့ၢ်ဆဲးကဒီးကတၢၢ်တဝီဒုးလဲၤတဘၣ်ဘၣ်သ့ၣ်သ့ၣ်တုၤလၢကသးပ့ၤနီၣ်သးဒုးတၢ်ဝဲဒုးကတၢၢ်တဝီကဘၣ်ဖးဆူၣ်ညါဘၣ်ဒီး အဃိန့ၣ်ဒုးကဘၣ်မၤဒ်လဲၣ်, လိၣ်ဘၣ်, နာ်က့ပာ်ဆူၣ်သးလီၤနၤ, ကဂုာ်ကျဲးစၢးမၤတုၤလၢန့ၣ်ကဂုာ်ကျဲးစၢးတုၤလၢမၤနၢၤတၢ်လီၤ. ဒီးဖိၣ်ဃဲဖိန့ၣ် အဝဲမံနီၤအိၣ်ဘှံးအိၣ်သါ အဝဲမံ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 လီၤဒီး ပကတဲကွၢ်ဝဲဒၣ်တုၤလၢတၢ်ဆၢကတီၢ်ဘၣ် 5 နၣ်ရံၣ်လီၤန့ၣ်န့ၣ် အဝဲလဲၤဃီၤဒီးလၢဖုသီခါဖးဒိၣ် အဝဲလဲၤဃီၤလၢဖုသီခါဖးဒိၣ်ဘျီန့ၣ် ဖုသီခါဖးဒိၣ်ဒုးဆ့ၣ်နီၤအိၣ်ခိးဝဲဒၣ်ဖိၣ်ဃဲဖိလံနီၤ, ဒီးအထးဆဲးဒၣ်တဘိ, ဒီးအထးဆဲးဒၣ်တဘိန့ၣ်လၢသီတဘိလီၤ, တမ့ၢ်လီၢ်လီၢ်တဘိန့ၣ်ဘၣ်. ဒီးဖိၣ်ဃဲဖိန့ၣ် အဝဲလဲၤတုၤဃီၤဘျီန့ၣ် ဖုသီခါတဲန့ၢ်အီၤ ဖိၣ်ဃဲဖိ, ဘ့ၣ်လီၤနဆ့ကၤအီၤ, တၢ်တဝီညါဒုးအကတၢၢ်တဝီလီၤလၢနဂီၢ်န့ၣ်, တဘၣ်လိၣ်ဘၣ်ယိၣ်တၢ်တဂ့ၤ, ကတၢၢ်တဝီလီၤ. တၢ်တဝီညါအံၤန့ၣ် နမ့ၢ်လဲၤခီဖျိမ့ၢ်န့ၢ်လံဘျီန့ၣ် နမၤနၢၤဒၣ်လံ. အဃိသတးန့ၣ်န့ၣ် ဖုသီခါကဆဲးန့ၢ်နၤအကတၢၢ်တဝီလီၤ. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အဝဲဘ့ၣ်လီၤဝဲဒၣ်အဆ့ကၤလီၤဒီး အဝဲဃၣ်ဝဲဒၣ်လၢချၢဃံနီၤ. ဒီးအဝဲဃၣ်လၢချၢဃံလီၤန့ၣ် ဖုသီခါကွၢ်ဃီၤဝဲဒၣ်ဖိၣ်ဃဲဖိချၢဃံတဘ့ၣ်န့ၣ်ဒုး ထီၣ်ဂီၤဝဲဒၣ်တထံၣ်န့ၣ်နီၤ အိၣ်ဝဲထဲထးလီၢ်န့ၣ်. ဒီးဖိၣ်ဃဲဖိန့ၣ်ဟီဒုးဒီးတုၤလၢအဝဲဒၣ်ဃၣ်လၢချၢဃံလီၤဒီး ဖုသီခါန့ၣ်တဲန့ၢ်အီၤ, ဖိၣ်ဃဲဖိ, တၢ်တဝီညါဒုး ဖုသီခါတဲဘၣ်နၤလံနီၤ. တၢ်တဝီညါအကတၢၢ်တဝီ အဃိသတးန့ၣ်န့ၣ် လဲၤတဘၣ်ဒီး နကိးတၢ်ဆါမ့ၢ်တကဲဘၣ် နကသးပ့ၤနီၣ်သးသ့ၣ်သ့, နတဘၣ်လိၣ်ကိးပသူ နတဘၣ်လိၣ်တဲလၢအဆါ နတဘၣ်လိၣ်စံၣ်ဟူးထီၣ်နီတစဲးတဂ့ၤ, နကဘၣ်ဆ့ၣ်နီၤအိၣ်ဂၢၢ်ဂၢၢ်လီၤ. နကဘၣ်ဒိးလီၤနတၢ်ဆါဝဲဒ်တုၤအန့ၣ်လီၤ. ဖဲန့ၣ်ဘျီဒီးဖိၣ်ဃဲဖိအၢၣ်လီၤမ့ၢ်ဖုသီခါ, ယတတဲဘၣ် မ့ၢ်ဆါနာ်က့ၤသ့ၣ်န့ၣ် ယကကိးတုၤန့ၣ်လီၤ. ဖဲန့ၣ်ဘျီန့ၣ် ဖုသီခါန့ၣ်တဲန့ၢ်အီၤ, ကဲ ခဲဒုးဖုသီခါကစးထီၣ်လီၤနီၤ. ဒီးဖဲန့ၣ်ဘျီန့ၣ် ဖုသီခါန့ၣ် အဝဲအကပၤန့ၣ်ဒီး ပာ်ဝဲဒၣ်ဒီးထံပိထံလၢတၢ်အူတၢ်ပီဒီး တၢ်ပီးတၢ်လီမျိုးမျိုးကလုာ်လီၤ. ဒီးလၢတၢ်တဝီညါအံၤန့ၣ် ခီဖျိလၢအဝဲဆဲးန့ၢ်ဝဲဒၣ်ဖိၣ်ဃဲဖိကသံၣ်န့ၣ် ကဆူၣ်အဃိသတးန့ၣ် အဝဲပာ်ဝဲဒၣ်ဒီးထံဒီးကသံၣ်တၢ်ပီးတၢ်လီလၢလၢပှဲၤပှဲၤ. ဒီးဖဲန့ၣ်ဘျီန့ၣ် ဖုသီခါန့ၣ် အဝဲထုးလီၤဝဲဒၣ်ထးဆဲးတၢ်လီၤဒီး အဝဲဆဲးလီၤဝဲဒၣ်ဖိၣ်ဃဲဖိချၢဃံဒီးနီၤ. ဆဲးလီၤဝဲဒၣ်ဖိၣ်ဃဲဖိချၢဃံန့ၣ် ဆဲးဝဲဒၣ်တၢ်တဝီညါဒီး ဆဲးဝဲလၢဆူၣ်ဆူၣ်လၢလၢာ်ဂ့ၤလီၤနီၤ. အဝဲဆဲးဝဲဒၣ်ဒီးအထးန့ၣ် ဆဲးဝဲဒၣ်ကၠိ လၢဆဲးလီၤတထံၣ်ထံဃီန့ၣ် ဖိၣ်ဃဲဖိကလူၢ်သီၣ်လီၤမးအုၣ်လၢနီၤ. ပူၤ မ့ၢ်ဖိၣ်ဃဲဖိဒီးတၢ်တဝီညါဒီးတူၢ်ဘၣ်ဝဲဖးနးယါနီၤ. ဒီးဖုသီခါန့ၣ် ဆဲးလီၤဝဲဒၣ်တထံၣ်ဃီန့ၣ် ကၠိ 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 ဆဲးတထံၣ်လၢတမ့ၢ်ချ့ချ့ဘၣ်နီၤ တထံၣ်လၢလၢာ်လၢာ်ဂံၢ်လၢတုၤလီၤတီၤလီၤလီၤနီၤ. ဒီးပကတဲဖုသီခါန့ၣ် ဆဲးတပှၢ်တၢၢ်န့ၣ်နီၤ ဖဲန့ၣ်ဒုး ပှၤဖိၣ်ဃဲဖိဒီးတူၢ်တပှၢ်တၢၢ်န့ၣ် ဖုသီခါဆဲးတထံၣ်န့ၣ် သွံၣ်ထီၣ်တဆူ ဆဲးတထံၣ် သွံၣ်ထီၣ်တဆူ ဆဲးတထံၣ် သွံၣ်ထီၣ်တဆူနီၤ. ဒီးဖုသီခါန့ၣ် တိၢ်တပှၢ်တၢၢ်တုၤလၢအထးခိၣ်န့ၣ်ကတၢၢ်နီၤနီၤ. တိၢ်တပှၢ်တၢၢ်တုၤလၢအထးခိၣ်န့ၣ်ကတၢၢ်န့ၣ် ဆဲးညါကၠိ ကၠိ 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 မ့ၢ်ဖိၣ်ဃဲဖိဒုးန့ၣ် ကိးဝဲဒၣ်တၢ်ဆါန့ၣ် တၢ်တဝီညါဒီးနၢ်ထီၣ်ဂီၤမဲာ်ထံထီၣ်ကပၢၤထီၣ်နီၤ. ဖုသီခါတိၢ်တပှၢ်တၢၢ်န့ၣ် ဆဲး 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 ဖိၣ်ဃဲဖိကိးတပှၢ်တၢၢ်န့ၣ် ကိးတကဲ ကိးတသ့ ကိးတဘၣ်လၢၤဘၣ်တပှၢ်တၢၢ်လီၤန့ၣ် ဖိၣ်ဃဲဖိန့ၣ် ပကတဲကိးတၢ်ဆါဒိၣ်တလၢနီၤ. ဒီးအဝဲကိးတၢ်ဆါဒိၣ်တလၢလီၤန့ၣ်ဒီး ပကတဲအဝဲသးပ့ၤနီၣ်စၢၤလိာ်သး, အဝဲသးပ့ၤနီၣ်စၢၤလိာ်သးလီၤ အဝဲလီၤဃံအီၤပျီနီၤ. ဒီးတုၤလၢအဝဲလီၤဃံအီၤပျီလီၤန့ၣ်နီၤ ဖုသီခါနာ်က့ၤသ့ၣ်ဆဲးရုရုလီၤ တၢ်ဆဲးတဝံၤဒံးဘၣ်နီၤ. အဝဲလီၤဃံအိၣ်လၢကြၤလီၤလီၤဒီး ဖုသီခါန့ၣ် ဆဲး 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 ဆဲးဝဲတုၤလၢဆဲးဝဲဒၣ်ကသံၣ်တခိၣ်န့ၣ်ဝံၤတစုနီၤ. ဒီးတုၤလၢဆဲးဝဲဝံၤဘျီဒုန့ၣ်နီၤ မ့ၢ်ဖိၣ်ဃဲဖိဒီး သးပ့ၤနီၣ်သးလံ တနီၣ်သူၣ်နီၣ်သးလၢၤဘၣ် ကိးတၢ်ဆါဒိၣ်တလၢနီၤ. ကပၢၤထီၣ်ဒီတဂၤ တၢ်တဝါထီၣ်ကပၢၤထီၣ်လၢခိၣ်သၣ်ဃံမဲာ်သၣ်လိၤစုခီၣ်လိၤထီၣ်ဝဲဒၣ်ပှဲၤပှဲၤလီၤ. ဒီးဖဲန့ၣ်ဘျီဒုန့ၣ် ဖုသီခါန့ၣ် ကွၢ်ဝဲဒၣ်ဖိၣ်ဃဲဖိတဂၤဒီး သးပ့ၤနီၣ်သးလံ ကိးတၢ်ဆါန့ၣ် တၢ်ဆါဒိၣ်တလၢအဃိသတးန့ၣ်ဒီး ကိးဝဲတကဲဘၣ်န့ၣ် သ့ၣ်ညါဝဲဒၣ်လံ ဖိၣ်ဃဲဖိန့ၣ် ကိးတၢ်ဆါဒိၣ်တလၢသးပ့ၤနီၣ်သး. ဒီးဖဲန့ၣ်ဘျီဒုန့ၣ် ဖုသီခါန့ၣ် အဝဲဟံးလီၤန့ၢ်ဝဲဒၣ်ထံအူတပူၤန့ၣ်ဘျီဒီး အဝဲကမၢလီၤဝဲဒၣ်လၢကိာ်ပူၤ, အဝဲကမၢလီၤဝဲဒၣ်လၢကိာ်ပူၤလီၤန့ၣ် အဝဲအူတဖိဒီးဝဲဒၣ်ဖိၣ်ဃဲဖိမဲာ်သၣ်ဒီးခိၣ်သၣ်ဃံန့ၣ်နီၤ, အူတဖိဝဲဒၣ်, အူတဖိဝဲဒၣ် ကမၢလီၤအူတဖိ ကမၢလီၤအူတဖိ တုၤလၢပှဲၤလီၤဝဲဒၣ်နွံကမၢဒီးနွံထံၣ်နီၤ. တုၤလၢပှဲၤလီၤဝဲဒၣ်နွံကမၢဒီးနွံထံၣ်ဘျီဒုန့ၣ်နီၤ ဖုသီခါန့ၣ်ဒီးကွၢ်ဝဲဒၣ်ဖိၣ်ဃဲဖိတနီၣ်သူၣ်နီၣ်သးဒံးဘၣ်နီၤနီၤ. ဒီးဖိၣ်ဃဲဖိန့ၣ် တနီၣ်သူၣ်နီၣ်သးဒံးဘၣ်ဘျီဒုန့ၣ်နီၤ ဖုသီခါန့ၣ် အဝဲဟံးလီၤဝဲဒၣ်အထံအူတပူၤဖးဒိၣ်နီၤနီၤ. ဟံးလီၤန့ၢ်ဝဲဒၣ်အထံအူတပူၤဖးဒိၣ်ဘျီဒုဒီး အဝဲကၠီလီၤဒီး အဝဲလူဒီးဝဲဒၣ်ဖိၣ်ဃဲဖိခိၣ်သၣ်ဃံန့ၣ် ဒီတဖျၢၣ်န့ၣ်, အဝဲလူဒီးဝဲဒၣ်ဖိၣ်ဃဲဖိခိၣ်သၣ်ဃံဒီတဖျၢၣ်လီၤန့ၣ်ဒီး အိၣ်တကၠိဖိလီၤဒုန့ၣ်နီၤ ဖိၣ်ဃဲဖိန့ၣ် လီၤဂာ်ဒ်သိးအဝဲဟဲက့ၤနီၣ်လီၤက့ၤသးနီၤနီၤ. ဒီးဖိၣ်ဃဲဖိန့ၣ် ဖဲန့ၣ်လီၤ အဝဲဟဲက့ၤနီၣ်လီၤက့ၤသးလီၤဒုန့ၣ်နီၤ အဝဲကၠီလီၤမဲာ်, အဝဲကၠီလီၤမဲာ်လီၤဒုန့ၣ် အဝဲကိးတမှံဒၣ်ဖုသီခါ ပှၢ်ဖုသီခါ, ပှၢ်လီၤဘှံးညါဖုသီခါဧၢ, ဒီးဖဲန့ၣ်လီၤ အဝဲကအုလီၤနီၤ. ဒီးဖဲလၢကအုလီၤဘျီန့ၣ်န့ၣ် ဖုသီခါန့ၣ်တဲဘၣ်န့ၣ်အီၤ, ဖိၣ်ဃဲဖိ, နနီၣ်နသးလံဧါ ခဲန့ၣ်. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ်မၤသးဒ်သိးအဝဲနၢ်ဟူဝဲဒၣ်ဖုသီခါကိးအကလုၢ်နီၤ. ဒီးမၤသးဒ်သိးအနၢ်ဟူဝဲဒၣ်ဖုသီခါကိးအကလုၢ်လီၤန့ၣ်ဒီး ဖုသီခါန့ၣ် တဲဘၣ်န့ၣ်အီၤ ဖိၣ်ဃဲဖိဧၢ, ဟိးဆၢထၢၣ်အီၤ နဟိးဆၢထၢၣ်မ့ၢ်န့ၢ်န့ၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ်ဒီး အဝဲကၠီလီၤမဲာ်ကယီကယီ, ဒီးအဝဲကၠီလီၤမဲာ်ကယီကယီလီၤဒီး အဝဲနီၣ်လီၤက့ၤသးနီၤ. ဒီးနီၣ်လီၤက့ၤသးဘျီဒုန့ၣ် ဖုသီခါတဲန့ၢ်အီၤ ဟိးဆၢထၢၣ် ဖိၣ်ဃဲဖိ ဟိးဆၢထၢၣ်ကီး. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အဝဲကဟိးဆၢထၢၣ်နၤနီၤ. အဝဲကဟိးဆၢထၢၣ်နာ်က့ၤသ့ၣ်န့ၣ် ဟိးဆၢထၢၣ်ဝဲတန့ၢ်လၢၤဘၣ်နီၤ. အခီပညီန့ၣ် အချၢဃံဆါနီၤ. အချၢဃံဆါလီၤဒီး အဝဲဟိးဆၢထၢၣ်တန့ၢ်ဘၣ်လီၤဒုန့ၣ် အဝဲတဲန့ၢ်ဖုသီခါန့ၣ်, ဖုသီခါဧၢ, ဝံသးစူၤ ဝံလီၤယၤတထံၣ် ယဟိးဆၢထၢၣ်တန့ၢ်လၢၤဘၣ်. ဒီးဖဲန့ၣ်ဘျီဒုန့ၣ် ဖုသီခါန့ၣ် ဝံဟိးဆၢထၢၣ်ဝဲဒၣ်ဖိၣ်ဃဲဖိန့ၣ်, ဒီးဝံဟိးဆၢထၢၣ်ဝဲဒၣ်ဖိၣ်ဃဲဖိလီၤန့ၣ် ဖိၣ်ဃဲဖိန့ၣ် ဆ့ၣ်နီၤအိၣ်လီၤဒုန့ၣ် အဝဲမိၢ်တၢ်နီၤ. အဝဲဆိကမိၣ်တၢ်ကဒံကဒါလ့လ့ဘၣ် တဲတၢ်နီၣ်လိာ်သးသီသီန့ၣ် နီၢ်သူၣ်နီၢ်သးတဂ့ၤဘၣ်. နီၢ်သူၣ်နီၢ်သးတဂ့ၤလီၤဒီး အဝဲဆ့ၣ်နီၤလီၤန့ၣ် အိၣ်တကၠိဖိလီၤန့ၣ်န့ၣ် ဖိသၣ်ခါဖးဒိၣ်န့ၣ်တဲန့ၢ်အီၤ, ဖိၣ်ဃဲဖိ နနီၢ်သးမုာ်နီၢ်လံဧါ. နမ့ၢ်နီၢ်သးမုာ်မုာ်နီၢ်နီၢ်လံန့ၣ် က့ၤအိၣ်ဘှံးအိၣ်သါဃီ, ဒီးနက့ၤအိၣ်ဘှံးအိၣ်သါန့ၣ်ဒီး နက့ၤမံဃီ နာ်က့ဟီဒုန့ၣ်န့ၣ် နတဘၣ်လိၣ်အီၣ်လုၢ်ထံဒံးတဂ့ၤ. နတဘၣ်လိၣ်အီၣ်လုၢ်ထံဒံးတဂ့ၤ ခီဖျိလၢနဆဲးကသံၣ်ဝံၤသီအဃိသတးန့ၣ်န့ၣ် နအီၣ်လုၢ်ထံတန့ၢ်ဘၣ်. နတဘၣ်လိၣ်အီၣ်လုၢ်ထံဘၣ်နီၢ်သၢသီ, နကဘၣ်အိၣ်ယၤလီၤ. နချၢဃံန့ၣ်န့ၣ် ကအိၣ်ထဲတၢ်ပူၤလီၢ်အဃိသတးန့ၣ်န့ၣ် နတဘၣ်လိၣ်အီၣ်လုၢ်ထံဒံးတဂ့ၤ အိၣ်ခိးနီၣ်တုၤလၢတၢ်ဆၢကတီၢ်ပှဲၤထီၣ်သၢနံၤသၢနၤ. ဒီးဖိၣ်ဃဲဖိဒီးကနၣ်နီၤ အဝဲနာ်က့ဒီးတူၢ်ဘၣ်ဝဲဒၣ်လၢအချၢဃံန့ၣ် ဆါတပှၢ်တၢၢ်န့ၣ် ကိးတၢ်ဆါန့ၣ်လီၤဒ်သိးအဂံၢ်အဘါန့ၣ်တအိၣ်လၢၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဖိၣ်ဃဲဖိန့ၣ် ဆ့ၣ်နီၤအိၣ်ဝဲဒၣ်ကဒံကဒါတဖျၢၣ်လီၤဒုန့ၣ်န့ၣ် ဖိသၣ်ခါတဲန့ၢ်အီၤ ဖိၣ်ဃဲဖိဧၢ, တဟါညါအံၤဒုးမုၢ်လီၤဘၣ်လံနီၤ, ဒီးနအီၣ်မ့ၤတန့ၢ်လၢၤဘၣ်. ခဲမုၢ်ဆ့ၣ်ဂီၤခီမးဒီးအီၣ်မ့ၤပအီၣ်သကိးမ့ၤဂီၤဂီၤသီသီလၢမုၢ်ဆ့ၣ်ထီၣ်ဂီၤခီဒ်ဒ်သိးသိး, သနာ်က့ဟီဒုန့ၣ်န့ၣ် တဟါညါအံၤဒီးနက့ၤမံအိၣ်ဘှံးအိၣ်သါဟီ. ဒီးဖဲန့ၣ်ဘျီဒုန့ၣ် ဖိၣ်ဃဲဖိန့ၣ်ဒီးအဝဲဟးဆၢထၢၣ်လီၤဒီး အဝဲက့ၤမံအိၣ်ဘှံးအိၣ်သါက့ၤဝဲဒၣ်လၢအလီၢ်. ဒီးဖိၣ်ဃဲဖိန့ၣ်က့ၤတုၤဝဲဒၣ်လၢအလီၢ်ဘျီဒုန့ၣ် က့ၤမံနီၤအိၣ်ဘှံးအိၣ်သါလီၤဒီး တူၢ်ဘၣ်ဝဲဒၣ်လၢအချၢဃံန့ၣ်ဆါဒီတဘ့ၣ်လီၤနီၤ. တူၢ်ဘၣ်ဝဲဒၣ်လၢအချၢဃံန့ၣ်ဆါဒီတဘ့ၣ်လီၤဒီး အဝဲက့ၤတုၤလၢလီၢ်လီၤ အဝဲမံနီၤအိၣ်ဘှံးအိၣ်သါ. အဝဲက့ၤတုၤလီၤဒီးမံနီၤလီၤန့ၣ် နဆိကမိၣ်ဝဲဒၣ်ကမံလီၤ. ဘၣ်ဆၣ်သနာ်က့န့ၣ် အဝဲဘံၣ်လီၤအမဲာ်န့ၣ် အဝဲတူၢ်ဘၣ်ဝဲဒၣ်လၢအချၢဃံန့ၣ်ဆါဒိၣ်တလၢနီၤ. တူၢ်ဘၣ်ဝဲဒၣ်လၢအချၢဃံန့ၣ်ဆါတပှၢ်တၢၢ်န့ၣ်န့ၣ် မံတန့ၢ်လၢၤဘၣ်နီၤ ဖိၣ်ဃဲဖိန့ၣ်. ဒီးတနၤန့ၣ် အဝဲဘံၣ်လီၤမဲာ်ဒီးမံလီၤ. မံနာ်က့န့ၣ် အမံတန့ၢ်ဘၣ် ခီဖျိလၢအချၢဃံန့ၣ်ဆါဒိၣ်တလၢအဃိသတးဒီး အဝဲကိးဝဲဒၣ်အချၢဃံတၢ်ဆါန့ၣ် အ့ၣ်ကိးလီၤ. အ့ၣ်ကိးအ့ၣ်ထီလၢမုၢ်နၤတၢ်ခံးန့ၣ် အဝဲမံတန့ၢ်လၢၤဘၣ်. ဒီးဖဲန့ၣ်ဘျီဒီးဖိၣ်ဃဲဖိန့ၣ် အဝဲအိၣ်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 ဝဲဒီတနၤကျၢၤန့ၣ် အဝဲကိးဝဲဒၣ်အချၢဃံတၢ်ဆါန့ၣ် အဝဲမံဝဲဒၣ်တန့ၢ်ဘၣ် အိၣ်ဝဲဒၣ်တုၤလၢမုၢ်ဆ့ၣ်ဝါထီၣ်မုၢ်ဂီၤခီ 4 နၣ်ရံၣ်န့ၣ် အိၣ်ဝဲဒၣ်တုၤလၢမုၢ်ဆ့ၣ်ဝါထီၣ်မုၢ်ဂီၤခီ 4 နၣ်ရံၣ်ဘျီန့ၣ်န့ၣ် ဖဲန့ၣ်ဘျီဒီး ပကတဲသီခါဖၠၣ်ဒီး ဝၤဟိးဆၢထၢၣ် ဂီၤခီဒီး ဝၤဟိးဆၢထၢၣ်ဘါဂီၤဒၣ်ယါနီၤ, ဝၤဟိးဆၢထၢၣ်ဘါဒၣ်ဝံၤလီၤဒီး မုၢ်ဝါထီၣ်ပှၤကဟးဒိးစိ. ဒီးမ့မ့ၢ်လၢဖိၣ်ဃဲဖိန့ၣ်န့ၣ်နီၤ အိၣ်ဝဲဒၣ်တုၤဝဲလၢမုၢ်ဝါထီၣ် 4 နၣ်ရံၣ်နာ်က့န့ၣ် အဝဲဟိးဆၢထၢၣ်လၢအလီၢ်မံခိၣ်တန့ၢ်ဘၣ်. ဒီးအဝဲဟိးဆၢထၢၣ်လၢအလီၢ်မံခိၣ်တန့ၢ်ဘၣ်လီၤဒီး အဝဲအိၣ်ဝဲဒၣ်န့ၣ်န့ၣ် ဒီးဖုသီခါန့ၣ် အဝဲကွၢ်ဝဲဒၣ်လၢမုၢ်ဂီၤခီန့ၣ် ဝၤဟိးဆၢထၢၣ်ဝၤဟဲကိးဂၤဒဲးနီၤ, ဖိသၣ်ဖိလၢသီခါဖၠၣ်သ့ၣ်တဖၣ်န့ၣ်ဟဲ, ပှၤဂုၤပှၤဂၤဒီးဟဲ, ဒီးကွၢ်ဝဲဒၣ်လၢအကျါန့ၣ် တထံၣ်ဝဲဒၣ်ဖိၣ်ဃဲဖိဘၣ်. ဒီးဖဲန့ၣ်ဘျီန့ၣ် ဖုသီခါန့ၣ်သ့ၣ်ညါလံနီၤ, ကဘၣ်မ့ၢ်ဖိၣ်ဃဲဖိဒီးကိးတၢ်ဆါဒိၣ်တလၢအဃိသတးန့ၣ်ဒီး အဝဲဒၣ်ဟဲဝဲတကဲဘၣ်. လဲၤတဘၣ်ဘၣ်သ့ၣ်သ့ၣ်န့ၣ် ဖိၣ်ဃဲဖိန့ၣ် မံတန့ၢ်ဘၣ်သ့ၣ်သ့ၣ်သ့ၣ်လီၤ. အဃိသတးန့ၣ် ဖုသီခါန့ၣ်နၢ်ပၢၢ်လီၤ ဖိၣ်ဃဲဖိဘၣ်ကိးတၢ်ဆါန့ၣ်. ဒီးတုၤလၢပကတဲ ဖုသီခါန့ၣ် အိၣ်ဝဲဒၣ်တုၤလၢမုၢ်ဆ့ၣ်ထီၣ်မုၢ်ဝါထီၣ်လီၤန့ၣ် ဖုသီခါသ့ၣ်အီၤဒီးဟးလူၤဒိးစိယါနီၤ, ဟးဒိးအီၣ်စိလဲၤဒိးအီၣ်စိဟဲက့ၤတုၤဘျီန့ၣ်ဒီး အီၣ်မ့ၤအီထံနီၤ. အီၣ်မ့ၤအီထံဘျီန့ၣ် ဖဲန့ၣ်ဘျီန့ၣ်ဒီး ဖုသီခါန့ၣ်ကွၢ်ဝဲဒၣ်ဒီးဟဲက့ၤတုၤနာ်က့သ့ၣ် တထံၣ်ဝဲဒၣ်ဖိၣ်ဃဲဖိဒီးပၢၢ်ထီၣ်ဒံးဘၣ်. ဒီးဖဲန့ၣ်ဘျီဒီး ဖုသီခါန့ၣ် သ့ၣ်ညါဝဲလံနီၤ, ဖိၣ်ဃဲဖိဝဲဒီးကတူၢ်ဘၣ်တၢ်ဆါဖးနၤယါ, အဃိသတးန့ၣ်ဒီး ဖုသီခါန့ၣ် ကလဲၤကွၢ်ပၠးဘၣ်ဖိၣ်ဃဲဖိတဘျီ မ့ၢ်တၢ်အိၣ်သးမၤသးဒ်လဲၣ်. လၢမုၢ်ဂီၤခီဒီးတပၢၢ်ထီၣ်ဘၣ်, လဲၤဒိးအီၣ်စိဟဲက့ၤတုၤလံဒီးဟဲက့ၤတထံၣ်ဖိၣ်ဃဲဖိဒီးပၢၢ်ထီၣ်ဒံး. ဒီးဖဲန့ၣ်ဘျီန့ၣ် ဖုသီခါန့ၣ် အဝဲဟိးဆၢထၢၣ်လီၤဒီး အဝဲ တကၢလီၢ်ခံဘျီ အဝဲလဲၤဝဲဒၣ်လၢဖိၣ်ဃဲဖိအမံလီၢ်န့ၣ်, လဲၤဝဲဒၣ်လၢဖိၣ်ဃဲဖိမံလီၢ်လီၤန့ၣ် ကွၢ်ဝဲဒၣ်ဖိၣ်ဃဲဖိန့ၣ် မံကမၣ်ဘၣ်သးဃဲဃဲ မံကမၣ်ဘၣ်က့ၤသးလၢမုၢ်ဝါထီၣ်နီၤ, မုၢ်နၤခီမံတန့ၢ်ဘၣ်. ဒီးဖဲန့ၣ်ဘျီန့ၣ် ဖုသီခါန့ၣ်ကိးဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ, လဲၤဟိးဆၢထၢၣ်ဂီၤသၢ မုၢ်ဝါလံဒီးလံ ပဟးဒိးစိ ပဟဲက့ၤတုၤလံ နဲဒၣ်လံ မုၢ်ဟဲထီၣ်ဖးထီလံ ဆၢကတီၢ်ဘၣ်မ့ၤအီထံလံ နတဟဲအီၣ်မ့ၤအီထံဒံးဧါ. ဟိးဆၢထၢၣ် ဟိးဆၢထၢၣ်, နကလီၤဘှံးလီၤတီၤ နလီၤဘှံးလီၤဘှါ နတအီၣ်ဘၣ်မ့ၤဘၣ်လၢမဟါတနံၤလံ. ဟိးဆၢထၢၣ်ပျၢ်မဲာ်ပျၢ်နါဝံၤန့ၣ် ဟဲအီၣ်မ့ၤ. ဒီးတုၤလၢဖုသီခါလဲၤကိးဟိးဆၢထၢၣ်အီၤဘျီဒီး အဝဲဟိးဆၢထၢၣ်ဖိၣ်ဃဲဖိန့ၣ်, အဝဲဟိးဆၢထၢၣ်ဘျီဒီး အဝဲလဲၤဃီၤလၢတၢ်ပျၢ်မဲာ်ပျၢ်နါလၢထံကမျၢၢ်လီၢ်လီၤ အဝဲပျၢ်မဲာ်ပျၢ်နါနီၤနီၤ. အဝဲပျၢ်မဲာ်ပျၢ်နါမနုၤမတၤဝံၤဘျီန့ၣ် အဝဲဟဲက့ၤဃီၤလၢဖၠၣ်အူလီၤဒီး ဖုသီခါကိး ဟဲအီၣ်မ့ၤ ဖိၣ်ဃဲဖိ ဟဲအီၣ်သကိးမ့ၤလံ ဟဲအီၣ်မ့ၤ နတအီၣ်မ့ၤဘၣ် နဂံၢ်နဘါတအိၣ်ဘၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် အဝဲဟဲဃီၤလီၤဒီးအီၣ်မ့ၤ ဒီးအဝဲဃီၤလီၤဒီး အဝဲအီၣ်မ့ၤလီၤဒ်န့ၣ် အီၣ်မ့ၤတဝံၣ်ဘၣ်နီၤနီၤ, အီၣ်မ့ၤထးခိၣ်ဘျါ, အီၣ်မ့ၤထးခိၣ်ဘျါလီၤဒီး ဖုသီခါကွၢ်ဝဲဒၣ်ဖိၣ်ဃဲဖိအံၤ, ဖိၣ်ဃဲဖိတဂၤအံၤ တူၢ်ဘၣ်တၢ်ဆါဖးနးယါမး ဖိသၣ်ဝဲ. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အီၣ်မ့ၤတစဲးတစဲးလီၤ, အီၣ်မ့ၤလီၤဒ်သိးအီၣ်မ့ၤတဝံၣ်အါဘၣ်. ဒီးတပှဲၤဖိလၢဂၤတဖၣ်ဒီးစံးဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ, ကၢ်လီၤ, တၢ်တဂီၤညါအံၤ နအီၣ်မ့ၤလီၤလၢနမဲာ်တမုာ်နါတမုာ် နအီၣ်မ့ၤတဝံၣ်ဘၣ်ဟီလဲၣ်. ဖိၣ်ဃဲဖိဒီးတဲဒၣ်တမုာ်လၢၤဘၣ်နီၤ တၢ်တဂီၤညါန့ၣ်ဒီး, ဒီးဖဲန့ၣ်ဘျီဒီး ပကတဲဖိၣ်ဃဲဖိန့ၣ် အီၣ်မ့ၤတကဲလီၤ, အီၣ်မ့ၤအီထံတဝံၣ်လၢၤဘၣ်နီၤ, ခီဖျိလၢအဝဲဆဲးကသံၣ်န့ၣ် အလိၤဆါချၢဃံဆါနီၤ. ဒီးဖဲန့ၣ်ဘျီဒီး ဖုသီခါဖးဒိၣ်န့ၣ် တဲန့ၢ်အီၤ, ဖိၣ်ဃဲဖိဧၢ, နအီၣ်မ့ၤတဝံၣ်ဘၣ်နာ်က့ၤသ့ၣ်န့ၣ် နကဘၣ်အီၣ်န့ၢ်မ့ၤ အဝဲဒၣ်နအီၣ်မ့ၤတဝံၣ်ဘၣ်နာ်က့ၤသ့ၣ်န့ၣ် နကဘၣ်အီၣ်န့ၢ်မ့ၤလီၤ, နတအီၣ်မ့ၤဘၣ်ဒီးနဂံၢ်တအိၣ်ဘၣ်. နအိၣ်ခိးဘၣ်ဒီးနီၢ်တၢ်ဆၢကတီၢ်နီၢ်ခံသီသၢသီန့ၣ် နအီၣ်မ့ၤဝံၤလီၤ. တၢ်မ့ၢ်ခဲန့ၣ် နဆဲးကသံၣ်ဝံၤသီသီအဃိသတးန့ၣ်ဒီး လဲၤတဘၣ်ဘၣ်သ့ၣ်သ့ၣ်န့ၣ် နကိးတၢ်ဆါ တၢ်ဆူးတၢ်ဆါအိၣ်လၢနလိၤအဃိသတးဒီး နအီၣ်မ့ၤတဝံၣ်ဘၣ်. အဃိန့ၣ် နအိၣ်ခိးပၠးဘၣ်ဒီးနီၢ်ခံသီသၢသီန့ၣ် နအီၣ်မ့ၤဝံၤဒီးလီၤ. ဒီးဖိၣ်ဃဲဖိန့ၣ်ဒီး ဖုသီခါတဲဘၣ်ကန့ၣ်ဒီး ဆိကမိၣ်ဝဲဒီး ကဒီးတသီခံသီဒီးအီၣ်မ့ၤဝံၤဒီးလဲၣ်. ဒီးပကတဲဖိၣ်ဃဲဖိန့ၣ် အိၣ်ဝဲဖဲသီခါဖၠၣ်န့ၣ် ပကတဲအိၣ်ဝဲဒ်န့ၣ်လီၤနီၤ. အိၣ်ဝဲဒၣ်တၢ်ဆၢကတီၢ်တနံၤနံၤတသီသီ တနံၤနံၤတသီသီ, အီၣ်မ့ၤဒုးတဝံၣ်ဘၣ်. အိၣ်ဝဲဒၣ်တုၤလၢတၢ်ဆၢကတီၢ်ပှဲၤထီၣ်လၢခံသီသၢသီလွံၢ်သီလီၤန့ၣ် ပှၤတဖၠၣ်ညါန့ၣ်ဒီး ဖိၣ်ဃဲဖိမ့ၢ်ဟဲလ့ထီၣ်လံနၤဧၢ, တၢ်သူၣ်ဖှံသးညီအိၣ်ထီၣ်လံ အီၣ်မ့ၤအီၤဒီးဝံၣ်ဒီး, ဒီးဖဲန့ၣ်ဘျီန့ၣ်ဒီး ဖိၣ်ဃဲဖိနာ်က့ၤသ့ၣ်ဂဲၤလိာ်ကွဲစံၣ်ထိ စံၣ်တဲာ်မဲာ်တဲာ်ဧါ စံၣ်တဲာ်တကွံထုၣ်ဧါ, တဲာ်တကွံထုၣ်ဧါ တၢ်မနုၤမတၤန့ၣ် မၤဝဲသ့လၢာ်ကၠီၣ်တၢ်တဝီညါဒီး ဖိၣ်ဃဲဖိဂံၢ်ထီၣ်လီၤလံနၤ. ဒီးဖဲန့ၣ်ဘျီန့ၣ် ဖုသီခါကွၢ်ဃီၤဝဲဒၣ်အီၤ ဖိသၣ်ဖိတဂၤဒုး တၢ်တတီၤညါဂံၢ်ဟဲထီၣ်လံမၢ်. အဃိန့ၣ်ဒုး တၢ်တယံာ်တမီၢ်လၢၤဘၣ်ဒီး ကဘၣ်မၢဖိသၣ်ဖိဝဲဘၣ်လဲၤမၤန့ၢ်ဒီး အဒီတဘ့ၣ်န့ၣ်လၢပှၢ်ဖးဒိၣ်ပူၤလီၤ. ဖိသၣ်ဖိဝဲဒုးတယံာ်ဘၣ်ဒီးကဘၣ်မၢလီၤ. သနာ်က့အီၤဒုးကဘၣ်အိၣ်ခိးကွၢ်နီၣ်တၢ်အိၣ်သးတုၤလၢအဂံၢ်အဘါမ့ၢ်ပှဲၤထီၣ်ကဒီးမး. ဒီးစးထီၣ်ဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် အဝဲအိၣ်စံာ်လိကဒီးသးဒီး အဝဲဂဲၤလိာ်ကွဲကဲထီၣ်လီၤဒီး စံၣ်ဂဲၤလိာ်ကွဲထိ တဲာ်တကွံထူၣ်ဧါ မ့ၢ်တဲာ်ဝဲဒၣ်ဒီးမဲာ်တဲာ်ဧါသ့ၣ်ညါလၢၤဘၣ်နီၤ. တၢ်တဝီညါန့ၣ် ဖိၣ်ဃဲဖိဒီးဂံၢ်အိၣ်ထီၣ်လံလီၤန့ၣ် အဝဲဂဲၤလိာ်ကွဲသူၣ်ဖှံသးဖှံထီၣ်တစဲး. ဒီးပကတဲအဝဲအိၣ်အိၣ်တုၤလၢတၢ်ဆၢကတီၢ်ပှဲၤထီၣ်ကဒီးဝဲဒၣ်တနွံခံနွံလီၤဒီးန့ၣ် ဖဲန့ၣ်ဘျီန့ၣ် ဖုသီခါန့ၣ် ကွၢ်ဝဲဒၣ်ဖိသၣ်ဖိဝဲဒီးဂံၢ်ပှဲၤဘါပှဲၤလံနီၤ. ဂံၢ်ပှဲၤဘါပှဲၤလံဘျီန့ၣ်န့ၣ် ဖုသီခါန့ၣ်န့ၣ် ကိးဃီၤဝဲဒၣ်ဖိၣ်ဃဲဖိန့ၣ်, ကဲ ဖိၣ်ဃဲဖိ ဟဲဃီၤလၢဖုအိၣ်နီတထံၣ်ဒီး ဖုကဘၣ်တဲနၤတၢ်အိၣ်တမံၤ, နဆဲးကသံၣ်ဝံၤလံနာ်က့ၤသ့ၣ်န့ၣ်, တမ့ၢ်ထဲလၢနဆဲးကသံၣ်ဝံၤဒီးနဂဲၤလိာ်ကွဲနအိၣ်ဝံၤခဲလၢာ်လံတမ့ၢ်ဘၣ်. ဖုကဘၣ်တဲနၤတၢ်အိၣ်ဒံး, ဖုကဘၣ်သိၣ်လီၤသီလီၤနၤအိၣ်ဒံး. ခီဖျိလၢဖုဆဲးနၤကသံၣ်ဝံၤန့ၣ် ဖုကတဲနၤတၢ်န့ၣ် တၢ်ဆၢကတီၢ်တအိၣ်ဘၣ်. နဘၣ်ကိးတၢ်ဆါဒီး နသးပ့ၤနီၣ်နသးဒီးနအိၣ်နကိးတၢ်ဆါန့ၣ် ဖုတဲနၤတချုးဘၣ်. အဃိသတးန့ၣ်န့ၣ် ခဲကနံၣ်ဒုး ဖုဆဲးန့ၢ်နၤကသံၣ်ဝံၤလံ, ကသံၣ်ပံၤကသံၣ်ကျၢၤဖုဆဲးန့ၢ်နၤဝံၤလံ, ဖုကဘၣ်ဟ့ၣ်က့ၤနၤတၢ်တဲ, ဖုကဘၣ်သိၣ်လီၤသီလီၤက့ၤနၤ ဆီၣ်ထွဲက့ၤနၤလၢတၢ်ကတိၤအိၣ်ဒံးအကလုာ်ကလုာ်ဒံး. ဒီးအဂုၤအဂၤတမံၤန့ၣ်န့ၣ် တၢ်လၢနကဘၣ်မၤန့ၣ်န့ၣ် အိၣ်ဒံး တၢ်ကတၢၢ်တမံၤလၢနကဘၣ်လဲၤဟံးန့ၢ်န့ၣ် မ့ၢ်ဒၣ်နတၢ်စုကဝဲၤနနးဖးဒိၣ်တဘ့ၣ်န့ၣ် နကဘၣ်လဲၤဟံးန့ၢ်လၢပှၢ်ဖးဒိၣ်ပူၤ, ဒီးနကဘၣ်လဲၤကျိၤကျဲဒ်လဲၣ် နကဘၣ်လဲၤမၤန့ၢ်ဒ်လဲၣ်န့ၣ် ဖုသီခါကတဲပၠးဘၣ်နၤနီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိအီၤန့ၣ် တဲဘၣ်န့ၢ်ဖုသီခါန့ၣ်, မ့ၢ်ဖုသီခါ, ခဲဒုးယဂံၢ်ယဘါပှဲၤလံ, နမ့ၢ်ကမၢယမၤတၢ်မနုၤလဲၣ်, နကမၢယမၤမတၤလဲၣ်န့ၣ် တဲဘၣ်ယၤ, ခဲန့ၣ်ဒုးယမၤကဲလံ ယဂံၢ်ယဘါပှဲၤထီၣ်လံ. ပှၢ်တဖျါညါန့ၣ်ဘျီန့ၣ် ဖုသီခါန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ ကသံၣ်တခိၣ်လၢဖုဆဲးန့ၢ်နၤအံၤန့ၣ်, ဖုသီခါဆဲးန့ၢ်နၤ တမ့ၢ်လၢဖုသီခါဆဲးန့ၢ်နၤဝံၤတၢ်မံၤဘၣ်. ပှၤအိၣ်ဒီးဖုသီခါန့ၣ် အိၣ်တဘျုးဂၤညါ ဖိသၣ်ဖိ ပှၤဟဲအိၣ်ဒီးဖုသီခါအဂၤဘၣ်အဂၤန့ၣ် ဖုသီခါတဆဲးဘၣ်န့ၢ်ပှၤဂုၤပှၤဂၤနီတဂၤဘၣ်. ဖုသီခါဆဲးန့ၢ်ဘၣ်နၤတဂၤလီၤ. ကသံၣ်တခိၣ်အံၤန့ၣ် နတဘၣ်လိၣ်ပာ်ကဖၢလီၤလီၤနသးလၢနန့ၢ်ကသံၣ်တခိၣ်တဂ့ၤ, ဒီးနတဘၣ်လိၣ်ဟးမၤဟးဂီၤပိာ်မုၣ်တဘၣ်, ဒီးနတဘၣ်လိၣ်ဟးဝၣ်လၢပှၤဟံၣ်ဖီလာ် ပှၤပိာ်မုၣ်အနံၣ်ဖီလာ်, နတဘၣ်လိၣ်ဖီၣ်ပှၤပိာ်မုၣ်အနံၣ်ဘၣ်. နၤန့ၣ်နဖီၣ်ပှၤပိာ်မုၣ်အနံၣ်တန့ၢ်ဘၣ်. ဒီးအဂၤတမံၤန့ၣ်န့ၣ်, ဒီးတၢ်လၢနၤန့ၣ် စးထီၣ်တနံၤဒီးဆူညါန့ၣ် နအီၣ်တၢ်သးသမူ တၢ်ဖံးတၢ်ညၣ်တန့ၢ်ဘၣ်, နကဘၣ်အီၣ်မ့ၤဒီးတၢ်သူတၢ်သၣ်တၢ်ဒိးတၢ်လၣ်လီၤ. တၢ်လၢအိၣ်ဒီးအသးသမူန့ၣ် နအီၣ်အီၤတသ့ဘၣ်. ဒီးခဲအံၤန့ၣ် ကသံၣ်ပံၤကသံၣ်ကျၢၤတခိၣ်အံၤန့ၣ် တမ့ၢ်လၢနန့ၢ်ကသံၣ်ပံၤကသံၣ်ကျၢၤအဃိ နကဘၣ်ဟးကၠွါ နကဘၣ်ဟးလူၤအ့ၣ်လိာ်သးဒီးပှၤကညီ နကဘၣ်ဟးထိပှၤကညီ နကဘၣ်ဟးတဲပှၤကညီလၢ ယၤအံၤယမၢ ယၤအံၤအိၣ်ဒီးယကသံၣ်ပံၤကသံၣ်ကျၢၤ မတဂၤမးမၤယၤတနၢၤဘၣ်. နတဘၣ်လိၣ်ဟးတဲလီၤနသးဒ်န့ၣ်ဘၣ်. နကဘၣ်အိၣ်ဒ်သိးပှၤမုၢ်ဆ့ၣ်မုၢ်ဂီၤအိၣ်တၢ်ယိယိလီၤ. နကသံၣ်တခိၣ်အံၤန့ၣ် အကမၤစၢၤနၤဖဲလၢနလီၤဘၣ်တၢ်ကီတၢ်ခဲလီၤ. တမ့ၢ်လၢနကဘၣ်ဟးသူအီၤလၢနကၠွါအဃိဒီး နတဘၣ်လိၣ်ဟးမၤနၢၤအီၣ်ကီၢ်ပှၤကညီဘၣ်. အဃိသတးန့ၣ်န့ၣ် ခဲကနံၣ်န့ၣ် ဖုဆဲးန့ၢ်နၤကသံၣ်ဝံၤလံ, ဖုတဲနၤလၢတၢ်ကတိၤလၢနကဘၣ်ဟးဆှဲးအီၤ, နကဘၣ်မၤတုၤအန့ၣ်နီၤ. ဒီးဖိၣ်ဃဲဖိန့ၣ် တုၤလၢဖုသီခါဖးဒိၣ်တဲအီၤလၢတၢ်ကတိၤယါန့ၣ်ဘျီဒီး အဝဲတဲန့ၢ်ဖုသီခါ မ့ၢ်ဖုသီခါ, ယကဒိကနၣ်နတၢ်ကတိၤဒၣ်ဝဲ, ဒီးဒ်နတဲယၤအသိးန့ၣ် ယကအိၣ်မူထွဲမၤထွဲလီၤ. ဖိသၣ်ခါန့ၣ်တဲကဒီး, ဖိၣ်ဃဲဖိ, တၢ်ကတိၤလၢယတဲနၤအံၤန့ၣ် နကဘၣ်ဟ့ၣ်တၢ်အၢၣ်လီၤဒီးယၤ, ဒီး တၢ်ကတိၤလၢယတဲနၤသ့ၣ်တဖၣ်န့ၣ် နကဘၣ်ကိၤမူကိၤဂ့ၤအီၤတုၤလၢနသံတစုလီၤ. နကိၤမူကိၤဂ့ၤအီၤ နလဲၤခီပတာ်ဝဲဒၣ် တၢ်သိၣ်တၢ်သီလၢယတဲနၤ နမ့ၢ်လဲၤခီပတာ်ဘၣ်ဖုးန့ၣ်န့ၣ် နကသံဝဲကဟးဂီၤလီၤ. ဒီးကမၤဟးဂီၤက့ၤနတၢ်အိၣ်မူလီၤ. ဒီးမုၢ်တနံၤဖဲလၢနမ့ၢ်သးပ့ၤနီၣ်ကွံာ်ယတၢ်ကတိၤ ယတၢ်မၤလိာ်ထွဲနၤန့ၣ်န့ၣ် နကသံဝဲဒုးကဟးဂူာ်ဟးဂီၤက့ၤလီၤ. နသူအီၤတသ့လၢၤဘၣ်. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် ဝဲတဲဘၣ်န့ၢ်ဖုသီခါန့ၣ်, ဖုသီခါ, မ့ၢ်ကဲန့ၣ် တၢ်လၢယဘၣ်သးကးနၤတမံၤန့ၣ် ပှၤကညီဒ်သိးယၤအံၤ ခီဖျိလၢယဆဲးကသံၣ်ပံၤကသံၣ်ကျၢၤဝံၤလံ, ယလဲၤမၤန့ၢ်တၢ်ဂ့ၤတၢ်ဝါလၢပှၢ်ဖးဒိၣ်ပူၤဒီးနၤဝံၤလံအဃိသတးန့ၣ်န့ၣ် မ့ၢ်ယဟံးယမါန့ၢ်ဒံးယၤ. ဒီးဖုသီခါန့ၣ်တဲန့ၢ်အီၤ, နဟံးနမါန့ၢ်လီၤ. သနာ်က့အီၤန့ၣ် နကဘၣ်မ့ၢ်ပှၤကညီတဂၤလၢမါတဂၤလီၤ. ဒီးပိာ်မုၣ်တဂၤန့ၣ်န့ၣ် ကဘၣ်မ့ၢ်မုၣ်ကနီၤစီဆှံ, ပှၤမုၣ်ကမဲတန့ၢ်ဘၣ်, ပှၤပိာ်မုၣ်လၢအအိၣ်ဒီးဝၤတဆီဒံးနာ်က့သ့ၣ်န့ၣ် နတဘၣ်လိၣ်အဲၣ်အီၤဘၣ်. ဒီးပိာ်မုၣ်လၢနအဲၣ်အီၤတဂၤန့ၣ်န့ၣ် နကဘၣ်အဲၣ်အီၤတုၤလီၤတီၤလီၤ. ဒီးနမ့ၢ်မၤဟးဂီၤက့ၤအတၢ်အိၣ်မူလံဒုးဝဲန့ၣ်ဒုး နကသံၣ်ခိၣ်အံၤကဟးဂီၤလီၤ. ဒီးပိာ်မုၣ်လၢနကအဲၣ်အီၤတဂၤန့ၣ်န့ၣ် နကဘၣ်အဲၣ်အီၤမူးမူးနီၢ်နီၢ်, နကဘၣ်အံးထွဲကွၢ်ထွဲအီၤဂ့ၤဂ့ၤလီၤ. ဒီးခဲအံၤန့ၣ် ပိာ်မုၣ်လၢနကန့ၢ်ဘၣ်အီၤတဂၤန့ၣ် ဖုသီခါထံၣ်ကၠိသ့ၣ်ညါပာ်လံ ပိာ်မုၣ်လၢနကန့ၢ်ဘၣ်အီၤတဂၤန့ၣ်. သနာ်က့အီၤန့ၣ် ဖုသီခါတတဲပၠးနၤဒံးဘၣ်. ဘၣ်မနုၤဃိလဲၣ်န့ၣ် ဖုသီခါမ့ၢ်တဲပၠးဘၣ်ဖုးနၤန့ၣ်န့ၣ် နတနာ်အီၣ်ဖုသီခါဘၣ်, မ့တမ့ၢ်ဘၣ်ခီဒုန့ၣ်န့ၣ် နကသူၣ်ခုသးခုဒိၣ်တလၢ. အဃိသတးန့ၣ်ဒီး ခဲန့ၣ်န့ၣ် နကဘၣ်မၤဆိတၢ်လၢနဘၣ်မၤအိၣ်ဒံးကတၢၢ်တခါ. ဒီးတၢ်ကတၢၢ်တခါန့ၣ်န့ၣ် ဖုသီခါတဲနၤဝံၤလံ နကဘၣ်လဲၤဟံးန့ၢ်ဒီဖးထီတဘ့ၣ်. ဒီဖးထီတဘ့ၣ်န့ၣ်န့ၣ် အအိၣ်ဝဲဒၣ်လၢပှၢ်ဖးဒိၣ်ဖးယီၤပူၤလီၤ. ဒီးနဖးထီတဘ့ၣ်န့ၣ် အအိၣ်ဝဲဒၣ်လၢပှၢ်ဖးဒိၣ်ဖးယီၤပူၤအဃိသတးန့ၣ်န့ၣ် နကဘၣ်လဲၤဟံးန့ၢ်အီၤန့ၣ် မ့ၢ်တၢ်ကီလၢနဂီၢ်. ဘၣ်ဆၣ်သနာ်က့သ့ၣ်န့ၣ် နကဘၣ်လဲၤခီဖျိအီၤတုၤန့ၣ်လီၤ. နကဘၣ်လဲၤဟံးန့ၢ်အီၤတုၤန့ၣ်. နလဲၤဟံးန့ၢ်အီၤမ့ၢ်န့ၢ်လံဘျီဒုန့ၣ်န့ၣ် နမ့ၢ်ဟဲက့ၤန့ၣ် ဟဲက့ၤကၠီၤက့ၤလၢဖုသီခါအအိၣ်ဘျီန့ၣ် ဖုသီခါကတဲဘၣ်နၤ နကဘၣ်သူအီၤကျိၤကျဲယါလဲၣ် နဖးထီတဘ့ၣ်. အခဲအံၤန့ၣ် စးထီၣ်တနံၤဒီးဆူညါန့ၣ် ကတီၤထီၣ်ပာ်နသးလၢနကဘၣ်လဲၤဟံးန့ၢ်နဖးထီတဘ့ၣ်န့ၣ်. ဒီးဖိၣ်ဃဲဖိန့ၣ် တဲန့ၢ်ဖုသီခါဒီး ဖုသီခါ နဖးထီတဘ့ၣ်န့ၣ် ယကဘၣ်လဲၤဟံးတဂၤဒု ယလဲၤဟံးဘူးဧါ ဖုသီခါ. အိၣ်ပလိၤဖဲလဲၣ်ဖဲလဲၣ် နတဲအိၣ်လၢပှၢ်ဖးဒိၣ်ပူၤဒု ယလဲၤတဂၤဒု ယလဲၤတဘၣ်ဘၣ်. ယဘၣ်လဲၤတဂၤဒု ယဟးတဘၣ်ဘၣ် ပှၢ်ဖးဒိၣ်န့ၣ်. ဒီးဖုသီခါဒုန့ၣ် တဲဘၣ်န့ၢ်အီၤန့ၣ် နလဲၤတဘၣ်ဘၣ်နာ်က့န့ၣ် နတဘၣ်လိၣ်တဲတဂ့ၤ. ခဲန့ၣ် ဖုသီခါကဟ့ၣ်နၤလံာ်တဘ့ၣ်. ဖုသီခါကဟ့ၣ်နၤလံာ်ဟီၣ်ခိၣ်ဂီၤတဘ့ၣ်န့ၣ် နလဲၤ. နလဲၤဘျီန့ၣ်န့ၣ် နအိးလီၤကွၢ်ဒီးလံာ်ဟီၣ်ခိၣ်ဂီၤတဘ့ၣ် နလဲၤတဆီတဆီတဆီ. ဒီးနမ့ၢ်လဲၤန့ၣ်န့ၣ် နတုၤလၢကစၢၢ်လူၢ်ဒီခိၣ်န့ၣ်န့ၣ် ဖဲန့ၣ်န့ၣ် ကအိၣ်ဝဲဒၣ်ဒီးလ့ပူၤဖးဒိၣ်တဆူ. ဒီးလ့ပူၤဖးဒိၣ်တဆူန့ၣ်န့ၣ် ပှၤလဲၤတအိၣ်နီတဂၤဘၣ် တၢ်လီၢ်ဖဲန့ၣ်. ဒီးဖဲလ့ပူၤဖးဒိၣ်တဆူအကိာ်ပူၤန့ၣ်န့ၣ် အိၣ်ဝဲဒၣ်ဒီး ဂုၢ်ပယိၤဖးဒိၣ်တဘိ. ဒီးဂုၢ်ပယိၤဖးဒိၣ်တဘိန့ၣ်န့ၣ် ဖဲန့ၣ်န့ၣ်န့ၣ် အဝဲကအိၣ်ဝဲဒၣ်ဒီး နးဖးထီတဘ့ၣ်. ဒီးနးဖးထီတဘ့ၣ်န့ၣ်န့ၣ် ဖဲန့ၣ်န့ၣ်န့ၣ် နမ့ၢ်လဲၤတုၤန့ၣ် ဂုၢ်ပယိၤဖးဒိၣ်န့ၣ် ကတဲဘၣ်နၤလီၤ. နးအကစၢ်ဟဲလံမ့ၢ်လၢတၢ်တနံၤညါန့ၣ်, ပှၤလၢကဟဲဟံးက့ၤနးဖးထီတဘ့ၣ်န့ၣ် အကစၢ်န့ၣ်ဟဲတုၤလံ တၢ်တနံၤညါအဃိသတးန့ၣ်န့ၣ် ဖဲန့ၣ်န့ၣ်န့ၣ် နမ့ၢ်လဲၤလံဘျီန့ၣ်န့ၣ် နတဲဘၣ်အီၤလၢ ဖုသီခါဖးဒိၣ်မ့ၢ်ဟဲဟံးန့ၢ်က့ၤနးဖးထီတဘ့ၣ်လီၤ. ဒီးဖဲန့ၣ်န့ၣ် ဂုၢ်ပယိၤဖးဒိၣ်တဘိန့ၣ် ကဟ့ၣ်လီၤနးဖးထီတဘ့ၣ်န့ၣ်, ဘျီန့ၣ် ကပာ်ဒီးတရီ နကဘၣ်ဟဲက့ၤကၠီၤက့ၤလၢဖုသီခါအအိၣ်. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အဝဲကနၣ်ဒံကနၣ်ဒါ တၢ်အံၤဒီးမ့ၢ်ကဘၣ်လဲၤဟံးညီနးဖးထီတဘ့ၣ်လၢပှၢ်ဖးဒိၣ်ဖးယီၤပူၤဒုး မ့ၢ်လဲၤဟံးကန့ၢ်ယၤနၤ, မ့ၢ်ယလဲၤကဘၣ်ဒီးက့ၤဖုသီခါရၤ မၢပသ့ၣ် ယလဲၤဟံးညီနးဖးထီတဘ့ၣ်လၢပှၢ်ဖးဒိၣ်ဖးယီၤပူၤ. သနာ်က့ဟီဒီးတလိၣ်ဘၣ် အဝဲဒုးပာ်ဆူၣ်သးလီၤနၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ်ဟီဒီး အဝဲတဲန့ၢ်ဖုသီခါန့ၣ်, ဖုသီခါမ့ၢ်ကဲန့ၣ် ယမ့ၢ်ဘၣ်လဲၤတၢ်လီၢ်တတီၤန့ၣ်ဟီန့ၣ် မ့ၢ်ယကဘၣ်လဲၤကတံာ်တာ်ပှဲၤနံၤပှဲၤသီလဲၣ်နီၤ. ဖုသီခါဒုန့ၣ်တဲန့ၢ်အီၤ, တၢ်လီၢ်လၢနကဘၣ်လဲၤတတီၤန့ၣ်ဟီဒုန့ၣ်, မ့ၢ်နလဲၤန့ၣ်ကတံာ်တာ်ပှဲၤနံၤပှဲၤသီလဲၣ်ဒုး ဖုသီခါတဲနၤ လၢလီၤတံၢ်လီၤဆဲးအီၤန့ၣ် ကွၢ်လၢနခီၣ်ခါတၢ်လဲၤလီၤမး. သနာ်က့အီၤန့ၣ် တၢ်လီၢ်လၢနကဘၣ်လဲၤတတီၤန့ၣ် နလဲၤဒီးနဟဲက့ၤန့ၣ် ကတံာ်တာ်ဝဲဒၣ် 7 သီကျဲ. ဒီးဘၣ်သ့ၣ်သ့ၣ်နလဲၤန့ၣ် ကတံာ်တာ် 3 သီဧါ 3 သီဘျဲၣ်ဧါ နဟဲက့ၤဒီးကတံာ်တာ်တၢ်ဆၢကတီၢ် 3 သီဘျဲၣ်ဧါ အဃိသတးန့ၣ် နလဲၤဒီးဟဲက့ၤန့ၣ် ကတံာ်တာ်ဝဲဒၣ်တၢ်ဆၢကတီၢ် 7 သီကျဲ. ခီဖျိလၢနလဲၤဒၣ်တၢ်ဆၢကတီၢ်န့ၣ် ကတံာ်တာ်ဝဲဒၣ် 7 သီကျဲအဃိသတးန့ၣ်န့ၣ် နမ့ၢ်လဲၤအီၤန့ၣ် နကဘၣ်လဲၤကၠီၤဝဲဒၣ်ဒီးတၢ်အီၣ်တၢ်အီလၢနကလဲၤဘိအီၣ်အဂီၢ်, ဒီးနကဘၣ်လဲၤကၠီၤဝဲဘုသး, နကဘၣ်လဲၤကၠီၤဝဲဒၣ်ဒီးထံဖိနိဖိလၢနကကၠီၤအီၤလၢကျဲအဂီၢ် တဘျီတခီၣ်နဟးလၢကျဲတီၤလိၤန့ၣ် တမ့ၢ်လၢထံကအိၣ်ကိးတီၤဒဲးဘၣ်အဃိသတးန့ၣ်န့ၣ် နကဘၣ်လဲၤကၠီၤအီၤဝဲဒၣ်ဒီးမ့ၤဒီးထံန့ၣ်လီၤ. ဒီးဖဲန့ၣ်ဘျီန့ၣ် အဝဲဒၣ်ဖိၣ်ဃဲဖိန့ၣ် ကနၣ်ဃီၤဝဲဒၣ်လီၤဒီး ဝဲကးဒီးဖုသီခါ, မ့မ့ၢ်ကန့ၣ်ခီဒုန့ၣ်န့ၣ် ဖုသီခါ, ယကဘၣ်လဲၤတၢ်ဆၢကတီၢ်ဆံးယံာ်လဲၣ်. ဖုသီခါန့ၣ်ဒီးတဲန့ၢ်အီၤ ခဲမုၢ်ဆ့ၣ်ဂီၤခီန့ၣ် နစးထီၣ်လဲၤသ့လံ. နာ်က့ဟီဒီးတဟါညါန့ၣ် နကတဲာ်ကတီၤလီၤဂာ်နတၢ်ဘိၣ်တၢ်စှၤ, နလီၢ်မံလီၢ်ဒါ နစှၤဧါ နယၣ်ဧါ နဘုသး နမ့ၤဧါ ထံဖိနိဖိဧါ, ဒီးကတီၤလီၤဒီးမ့ၣ်အူ လၢနကလဲၤကၠီၤဝဲဒၣ်အိၣ်ဆီဒၢလၢနကလဲၤလ့လၢကျဲ, နမ့ၢ်ဟးလၢမုၢ်နၤတၢ်ခံးန့ၣ် ကၠီၤပျီဒီးမ့ၣ်အူဖးဆါဒီး နဟးလၢကျဲန့ၣ် ခဲမုၢ်ကၢၤန့ၣ် တၢ်ဘၣ်ယိၣ်အိၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် အဝဲတဲန့ၢ်ဖုသီခါ အၢ ဖုသီခါ မ့မ့ၢ်ကန့ၣ်ဒီး ယကက့ၤကတဲာ်ကတီၤထီၣ်က့ၤ ယတၢ်ဘိၣ်တၢ်စှၤ ဒီးတၢ်အီၣ်တၢ်အီ လၢယကဘၣ်လဲၤကၠီၤလၢကျဲသ့ၣ်တဖၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် အဝဲက့ၤလီၤနီၤ, အဝဲက့ၤလၢအလီၢ်ကျဲလီၤဒီး အဝဲက့ၤကတဲာ်ကတီၤလီၤဝဲဒၣ် အထၢၣ်ဖိဧါ မ့ၢ်စှၤဧါ မ့ၢ်မ့ၣ်အူဖးဆါ တၢ်မံစံးဧါ မ့ၣ်အူပၣ်န့ၣ်သုနီၤ. ဝံၤဘျီဒီး အဝဲက့ၤကတဲာ်ကတီၤလီၤဝံၤလီၤန့ၣ် အဝဲက့ၤဘိၣ်လီၤဝဲဒၣ်ဒီးဘုသးနီၤ, ဘိၣ်လီၤဝဲဒၣ်ဘုသးလၢကလဲၤကၠီၤဝဲဒၣ် ကဖီဝဲဒၣ်လၢကျဲကၠီၤလီၤဝဲဒၣ်ဒီးအတပၢၤဖိတဖျၢၣ်. တုၤလၢဖိၣ်ဃဲဖိန့ၣ် ကတဲာ်ကတီၤလီၤသးဝံၤလၢဘျီဒီးန့ၣ် တုၤလၢမုၢ်ဆ့ၣ်ထီၣ်ဂီၤခီဂီၤဂီၤလီၤန့ၣ် အဝဲပၢနုာ်ဝဲဒၣ်တၢ်ဘိၣ်တၢ်စှၤဘၣ်န့ၣ်လၢထၢၣ်ပူၤန့ၣ်, ပၢနုာ်ဝဲဒၣ်တၢ်ဘိၣ်တၢ်စှၤသ့ၣ်တဖၣ်န့ၣ်လၢထၢၣ်ပူၤလီၤန့ၣ် တဖျဲညါန့ၣ်ဒုး ဖိၣ်ဃဲဖိဒီးဖုလီၤကလဲၤလီၤနီၤ, ကလဲၤဟံးန့ၢ်ဝဲဒၣ်နးဖးထီတဘ့ၣ်လၢပှၢ်ဖးဒိၣ်ပူၤန့ၣ်. ဒီးဖဲန့ၣ်ဘျီဒီး အဝဲကတဲာ်ကတီၤလီၤဝဲဒၣ်တၢ်ဘိၣ်တၢ်စှၤမနုၤမတၤဝံၤလီၤန့ၣ် ဝဲဝံလီၤဝဲဒၣ်တၢ်ဘိၣ်န့ၣ် ကိးန့ၣ်အိၣ်ဝဲဒၣ်ဒီး ဘုသးဒီးတပၢၤ ဘျီန့ၣ်ဒီးထံပီ ဒီးပကတဲမ့ၣ်အူအိၣ်ဆီဒၢ ဒီးလီၢ်မံလီၢ်ဒါယၣ်မနုၤမတၤ အဝဲကၠီၤလီၤဝဲဒၣ်ပှဲၤပှဲၤလီၤလၢထၢၣ်ပူၤန့ၣ်. ဒီးအဝဲဘိၣ်လီၤဝဲဒၣ်ဝံလီၤဝဲဒၣ်လၢအလိၤဝံၤလီၤန့ၣ် အဝဲလဲၤဃီၤဝဲဒၣ်လၢဖုသီခါဖးဒိၣ်န့ၣ် ကလဲၤဟံးန့ၢ်က့ၤဝဲဒၣ်လံာ်ပကတဲဟီၣ်ခိၣ်ဂီၤလၢကဘၣ်လဲၤတၢ်လီၢ်တၢ်ကျဲတဘ့ၣ်န့ၣ်နီၤ, လၢကလဲၤကၠီၤကွၢ်ဝဲဒၣ်လၢကျဲ. ဒီးဖိၣ်ဃဲဖိန့ၣ် အဝဲလဲၤဃီၤဝဲဒၣ်လၢဖုသီခါအိၣ်ဘျီန့ၣ်န့ၣ် အဝဲတဲန့ၢ်ဖုသီခါ, ဖုသီခါ, ခဲဒုးယဟဲတုၤလံ, တၢ်တဂီၤညါဒုးယကတဲာ်ကတီၤလီၤသးဝံၤလံ, အိၣ်တ့ၢ်က့ၤလၢယကဘၣ်လဲၤလၢပှၢ်ဖးဒိၣ်ပူၤလီၤ, ယကဘၣ်လဲၤဟံးန့ၢ်က့ၤနးဖးဒိၣ်တဘ့ၣ်န့ၣ်လီၤ. နာ်က့အီၤဒုးနတဲယၤလၢ နမၢယလဲၤကၠီၤဒီးလံာ်ဟီၣ်ခိၣ်ဂီၤတဘ့ၣ်န့ၣ်န့ၣ် ခဲန့ၣ်လံာ်ဟီၣ်ခိၣ်ဂီၤဘ့ၣ်န့ၣ်ဒုး နကဘၣ်ဟ့ၣ်လီၤယၤလီၤ. နတဟ့ၣ်လီၤယၤဘၣ်ဒုး ယလဲၤဃုနးဖးဒိၣ်ဖးထီဘ့ၣ်န့ၣ် ယလဲၤဃုတဘၣ်ဘၣ်. ဒီးဖဲန့ၣ်ဘျီဒီးဖုသီခါန့ၣ် တဲန့ၢ်အီၤအိၣ်ခိးဆိသၢ ဆ့ၣ်နီၤအိၣ်ခိးဆိနီတကၠိဖိ, တချုးနလဲၤဆိတၢ်ဘၣ်ဒ်န့ၣ် ဖုသီခါကထူဖးသၣ်ကမီၤတၢ်လၢနဂီၢ်ဝံၤမးနဘၣ်လဲၤ. ဖုသီခါထူဖးသၣ်ကမီၤတၢ်လၢနဂီၢ်မ့ၢ်ဝံၤမးဒီး ဖုသီခါကဟ့ၣ်လီၤနၤလံာ်ဟီၣ်ခိၣ်ဂီၤလံာ်ပှၤကျဲတဘ့ၣ်န့ၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ်ဒီး အဝဲဆ့ၣ်နီၤလီၤန့ၣ် ဖုသီခါထူဖးသၣ်ကမီၤန့ၢ်တၢ်လၢအဂီၢ်, အဝဲဆ့ၣ်နီၤချ့လီၤခီလၢဖုသီခါမဲာ်ညါဒီးပာ်လီၤဝဲဒၣ်အထၢၣ်န့ၣ်. ဒီးဖုသီခါန့ၣ် ဖီၣ်လီၤဝဲဒၣ်ဖိၣ်ဃဲဖိအခိၣ်လီၤဒီး အဝဲထူဖးသၣ်ကမီၤတၢ်ရိးန့ၢ်ဝဲဒၣ်တၢ်ထူဖးလၢဖိၣ်ဃဲဖိအဂီၢ်တချုးလၢဖိၣ်ဃဲဖိလဲၤဒၣ်လၢပှၢ်ဖးဒိၣ်ဖးယီၤပူၤဘၣ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ် အဝဲဆ့ၣ်နီၤချ့လီၤခီလီၤဒီး ဖုသီခါထူဖးသၣ်ကမီၤန့ၢ်တၢ်လၢအဂီၢ်ဝံၤလီၤန့ၣ်နီၤ, အဝဲဒၣ်ဖုသီခါန့ၣ် ထုးထီၣ်ဟ့ၣ်လီၤဝဲဒၣ် ဖိၣ်ဃဲဖိန့ၣ်လံာ်တဘ့ၣ်. လံာ်တဘ့ၣ်န့ၣ်န့ၣ်နီၤ တမ့ၢ်အိၣ်ထဲလံာ်စးခိယိယိဘၣ်, အိၣ်ဝဲဒၣ်လၢပကတဲအဒၢပူၤဒ်သိး ပကတဲအိၣ်ဝဲဒၣ်လၢ အဝဲသ့ၣ်တၢ်ဖိဆံးဘံၣ်ဘံၣ်တဖျၢၣ်အကိာ်နီၤ. ဒီးဖဲန့ၣ်ဘျီန့ၣ် ဖုသီခါန့ၣ် အိးလီၤဝဲဒၣ်သ့ၣ်တၢ်ဖိဆံးဘံၣ်ဘံၣ်လီၤန့ၣ် ကိာ်န့ၣ် အိၣ်ဝဲဒၣ်ဒီးလံာ်ဟီၣ်ခိၣ်ဂီၤတဘ့ၣ်. ဒီးလံာ်ဟီၣ်ခိၣ်ဂီၤတဘ့ၣ်န့ၣ်န့ၣ် ဖုသီခါတဲန့ၢ်ဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ, အအံၤနီၤ ဖုသီခါအိးလီၤပၠးနၤလံ, လံာ်ဟီၣ်ခိၣ်ဂီၤတဘ့ၣ်လၢနကစးထီၣ်ဟးန့ၣ် ခဲန့ၣ်န့ၣ် ဖၠါအိၣ်ဖဲအံၤ နအိၣ်ဖဲအံၤ နကဘၣ်လဲၤပိာ်ကျဲတဘိအံၤလိၤလိၤလီၤ. ကျဲမုၢ်ကျဲဘိလၢအဂုၤအဂၤလၢကဟဲလၢစံၣ်လၢထွဲဘၣ်ဆၣ်သနာ်က့သ့ၣ်န့ၣ် နတဘၣ်လိၣ်ပိာ်တဂ့ၤ. ပိာ်ကျဲတဘိလိၤလိၤလၢဖုသီခါနဲၣ်ပၠးနၤဟီၣ်ခိၣ်ဂီၤ ဒီးနကွၢ်ဟီၣ်ခိၣ်ဂီၤအံၤ နလဲၤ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 မ့ၢ်တုၤလံဖဲ ကစၢၢ်လူၢ်ဒီခိၣ်ဒီးလ့ပူၤန့ၣ် ဖဲန့ၣ်န့ၣ် နကထံၣ်ဝဲဒၣ်လ့ပူၤဖးဒိၣ်တဆူ, ဒီးလၢလ့ပူၤဖးဒိၣ်တဖျၢၣ်န့ၣ်အဆူန့ၣ်န့ၣ် အကိာ်ပူၤန့ၣ်န့ၣ် ကအိၣ်ဝဲဒၣ်ဒီး အဝဲဂုၢ်ပယိၤဖးဒိၣ်ဖဲန့ၣ်တဘိ, ဒီးဂုၢ်ပယိၤဖးဒိၣ်တဘိန့ၣ်န့ၣ် ဖဲလၢအမ့ၢ်ထံၣ်လီၤနၤလံဘျီန့ၣ်န့ၣ် အကသ့ၣ်ညါဝဲလီၤ နၤန့ၣ်နမ့ၢ်ဝဲဒၣ်နးအကစၢ်လီၤ. ဂုၢ်ပယိၤဖးဒိၣ်န့ၣ် အတအီၣ်နၤဘၣ် တမၤပျံၤမၤဖုးနၤဘၣ်. အဝဲန့ၣ်န့ၣ် အသ့ၣ်ညါနၤလီၤတံၢ်လီၤ ခီဖျိလၢနမ့ၢ်ဝဲဒၣ်နးအကစၢ်လၢနကဘၣ်လဲၤဟံးန့ၢ်က့ၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ်ဒီး ဒ်ဖုသီခါတဲဘၣ်အကန့ၣ်အသိးဒီး အဝဲကနၣ်ဝဲဖုသီခါတၢ်တဲန့ၣ်ယါ. ဒီးဖဲန့ၣ်ဘျီဒီး ဖုသီခါဟ့ၣ်လီၤဝဲဒၣ်ဖိၣ်ဃဲဖိ လံာ်ဟီၣ်ခိၣ်ဂီၤတဘ့ၣ်လၢအိၣ်ဝဲဒၣ်သ့ၣ်တၢ်ဖိဖျၢၣ်န့ၣ်အကိာ်ဘျီဒီး ဟ့ၣ်လီၤဝဲဒၣ်ဖိၣ်ဃဲဖိဃဲ ဒီးဖိၣ်ဃဲဖိန့ၣ်ဟံးန့ၢ်ဘျီဒီးန့ၣ် ဖိၣ်ဃဲဖိန့ၣ် ဖုသီခါတဲဘၣ်န့ၣ် ဖိၣ်ဃဲဖိ ခဲအံၤဒုးနလဲၤန့ၢ်လံ, တချုးလၢနလဲၤန့ၢ်ဒံးဘၣ်န့ၣ်န့ၣ် တချုးလၢနလဲၤတၢ်န့ၣ်ဘၣ်ဒီး နဘါလီၤဖုသီခါဝံၤမးနလဲၤ. ဒီးဖိၣ်ဃဲဖိန့ၣ်ဒီး အဝဲတချုးလဲၤတၢ်ဘၣ်န့ၣ်န့ၣ် တုၤလၢဟံးန့ၢ်ဝဲဒၣ်လံာ်ဟီၣ်ခိၣ်ဂီၤလၢဖုသီခါဝံၤလီၤဒီး အဝဲဘါလီၤဝဲဒၣ်ဖုသီခါ. အဝဲဘၣ်လီၤဝဲဒၣ်ဖုသီခါဝံၤလီၤဒီး အဝဲဟိးဆၢထၢၣ်လီၤ အဝဲတဲန့ၢ်ဖုသီခါလဲၤလီၤနီၤ. ဖုသီခါတဲန့ၢ်အီၤလဲၤအီၤ ဖိၣ်ဃဲဖိလဲၤဂ့ၤဂ့ၤ, လဲၤတၢ်ဆၢကတီၢ်န့ၣ် ကတ့ၤတၢ် 7 သီလီၤ နလဲၤဒီးဟဲက့ၤန့ၣ် ဖုသီခါကအိၣ်ခိးနၤဖဲလီၤ နလဲၤဟံးန့ၢ်နးဖးထီတဘ့ၣ်န့ၣ်မ့ၢ်ဝံၤန့ၣ် ဟဲက့ၤက့ၤလၢဖုသီခါအိၣ်. ဒီးဖဲန့ၣ်ဘျီန့ၣ် ပကတဲဖိၣ်ဃဲဖိန့ၣ် အဝဲကၠီၤလီၤဝဲဒၣ်ဒီး အလံာ်ဟီၣ်ခိၣ်ဂီၤတဘ့ၣ်ဝံၤလီၤဒီး ထၢၣ်ဒီးမီၤလီၤ အဝဲလဲၤဝဲဒၣ်လၢပှၢ်ဖးဒိၣ်ဖးယီၤအကိးန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ် အဝဲလဲၤလဲၤလဲၤစံၣ်လီၤဝဲဒၣ် လဲၤဝဲဒၣ်လၢပှၢ်ဖးဒိၣ်ဘျီဒီး အဝဲလဲၤလဲၤဝဲဒၣ်လၢပှၢ်ဖးဒိၣ်ဖးယီၤပူၤန့ၣ်, ပှၢ်တၢ်အံၤဒီး ပှၢ်ဖးဒိၣ်ဖးယီၤကွၢ်လီၤဝဲဒၣ်ဒီးဟီၣ်ခိၣ်ဂီၤန့ၣ် တတုၤဒ်လဲၣ်နီၤ. တၢ်လဲၤတၢ်ဟီဒုတတၢတနံၤဒ်လီၤဒီး ဖုသီခါတဲအီၤဟီဒု တၢ်ဆၢကတီၢ်န့ၣ် လဲၤဟီဒုန့ၣ် ကတ့ၤတၢ်လၢ 3 သီ 3 သီဘျဲၣ်, လဲၤဒီးဟဲက့ၤဟီဒီးပာ်လီၤတၢ်ဆၢကတီၢ် 7 သီယါနီၤ. သနာ်က့န့ၣ် ဖိၣ်ဃဲဖိဒုဟးလၢပှၢ်ပူၤန့ၣ်ဒု ဝဲထွဲခီၣ်ချ့ချ့လီၤနီၤ, တဘၣ်သးဟးကဘှၢကဘှၢဘၣ်, အဲၣ်ဒိးဝဲဒၣ်လၢကတုၤချ့ချ့လီၤ. ဒီးဖိၣ်ဃဲဖိန့ၣ် အဝဲလဲၤဝဲဒၣ်လၢပှၢ်ဖးဒိၣ်န့ၣ် ကၠီၤဝဲဒၣ်ဒီးဟီၣ်ခိၣ်ဂီၤန့ၣ်နီၤ. လဲၤခီခီကွၢ်ဒီးဟီၣ်ခိၣ်ဂီၤခီခီန့ၣ် အဝဲလဲၤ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  ပကတဲလဲၤခီဝဲဒၣ်ကစၢၢ်လူၢ်န့ၣ်နီၤ. လဲၤခီဝဲဒၣ်ကစၢၢ်လူၢ်န့ၣ် ကွၢ်လီၤဝဲဒၣ်လၢဟီၣ်ခိၣ်ဂီၤဒ်န့ၣ် ကဘၣ်လဲၤခီဝဲဒၣ်ကစၢၢ်လူၢ်န့ၣ် နွံလူၢ်နွံကွၢ်န့ၣ်နီၤ. ဒီးအဝဲလဲၤထီၣ်ကစၢၢ်, လဲၤထီၣ်ကစၢၢ်လီၤ, တလူၢ်တကွၢ်ထီၣ်လီၤထီၣ်လီၤ ပကတဲလဲၤဝဲဒၣ်တၢ်ဆၢကတီၢ်န့ၣ် မုၢ်ဟါတဘ့ၣ်, အဝဲလဲၤလဲၤဝဲဒၣ်မုၢ်ဟါတဘ့ၣ်လီၤန့ၣ် ဖိၣ်ဃဲဖိန့ၣ် လဲၤဝဲဒၣ်လၢကျဲတီၤလိၤလီၤဒီး မုၢ်နၤတၢ်ခံးန့ၢ်အီၤလၢကျဲလီၤ တဖျဲၣ်ညါဒီး ပှၤကဘၣ်အိၣ်ဘှံးအိၣ်သါလၢကျဲတီၤလိၤလီၤ. မ့ၢ်ဆဲးလဲၤနာ်က့သ့ၣ်ဒုးလဲၤတဘၣ်လၢၤဘၣ်နၤ မုၢ်နၤတၢ်ခံးယါ. အဃိသတးန့ၣ်ဒီး တနၤညါဒီးကဘၣ်မံအိၣ်ဘှံးအိၣ်သါဆိဝဲလီၤ. ဒီးဖိၣ်ဃဲဖိန့ၣ် အဝဲလဲၤတုၤဝဲဒၣ်လၢပှၢ်ဖးဒိၣ်ဖးယီၤပူၤလီၤဒီး အဝဲမံအိၣ်ဘှံးအိၣ်သါဝဲဒၣ်လၢပှၢ်ဖးဒိၣ်ဖးယီၤပူၤန့ၣ် ဒီးအဝဲအိၣ်ဘှံးအိၣ်သါလၢပှၢ်ဖးဒိၣ်ဖးယီၤပူၤလီၤန့ၣ် ပကတဲပှၢ်ဖးဒိၣ်ပူၤဒုဒီး မၤဘၣ်နီၤ တၢ်လဲၤတုၤလၢတၢ်ခဲကျါလၢပကတဲပှၢ်ဖးဒိၣ်ဖးယီၤပူၤဒီး ဟးဒီးကၠီၤဒီးဘုသးဒီး ဖိၣ်ဃဲဖိန့ၣ် အဝဲထုးလီၤဝဲဒၣ်တပၢၤနီၣ်ဒိဘုသးလၢဟဲကၠီၤဝဲဒၣ်လၢဟဲဝံဝဲဒၣ်န့ၣ်, ဒီးအဝဲကၠီၤလီၤဝဲဒၣ်တပၢၤနီၣ်ဒိဘုသးမနုၤမတၤလီၤဒီး အဝဲမၤလူၤထၢဖှိၣ်ဝဲဒၣ်မ့ၣ်အူနီၤ, လူၤထၢဖှိၣ်လီၤဝဲဒၣ်မ့ၣ်အူ ပကတဲဒ်သိးလၢမ့ၣ်အူဆၣ်န့ၣ် သ့ၣ်မူခိၣ်ဝၣ်လီၤဝဲဒွဲၣ်ကဲၤလီၤဝဲဒၣ်, ဒွဲၣ်ကဲၤလီၤဝဲဒၣ်လၢပှၢ်ပူၤန့ၣ်, အဝဲမၤပျီဝဲဒၣ်လီၢ်မံမနုၤမတၤဝံၤလီၤဒီး အဝဲဆ့ၣ်နီၤအိၣ်ဘှံးအိၣ်သါဃဲဃဲဃဲ အဝဲဆ့ၣ်နီၤအိၣ်ဘှံးအိၣ်သါတကၠိဘျီဒ်န့ၣ်န့ၣ် ဖိၣ်ဃဲဖိန့ၣ် ဆိကမိၣ်လီၤဝဲဒၣ်တၢ်အံၤကဖီမ့ၤဒီးထံဖိနိဖိတအိၣ်လဲၣ်နၤ, တၢ်ထံဖိနိဖိမ့ၢ်အိၣ်ဒုဒီး ကဖီဝဲမ့ၤဒ်ထံၣ်ဒီး, ဒီးဖဲန့ၣ်ဘျီဒီး အဝဲကွၢ်ဒံကွၢ်ဒါတၢ်အံၤဒုကဘၣ်ဟးလူၤဃုထံနၤ, မုၢ်နၤတၢ်ခံးမ့ၢ်ဟးလူၤဃုထံဖိနိဖိကဘၣ်ယၤ. ဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် အဝဲဒွဲၣ်ကဲၤလီၤဝဲဒၣ်အအိၣ်ဆီဒၢမ့ၣ်အူန့ၣ်နီၤ, အဝဲဒွဲၣ်ကဲၤလီၤဝဲဒၣ်အအိၣ်ဆီဒၢမ့ၣ်အူလီၤန့ၣ် အဝဲပာ်လီၤသးကလဲၤဃုထံနၤနီၤ, ကလဲၤဃုထံလၢတၢ်ခိၣ်တၢ်ဃၢၤမ့ၢ်ထံဖိကျိဘိတဘိဘိယၤ. ဒီးဖိၣ်ဃဲဖိန့ၣ် အဝဲဒွဲၣ်ကပီၤလီၤဝဲဒၣ်မ့ၣ်အူလီၤဒီး ကလဲၤဃုဝဲဒၣ်ထံသၢနီၤ လၢကဖီမ့ၤဖီထံကွၢ်လၢပှၢ်ပူၤန့ၣ်, ဒီးအဝဲကၠီၤလီၤဝဲဒၣ်ဒီးမ့ၣ်အူအိၣ်ဆီဒၢတဖျၢၣ်လီၤဒီး အဝဲလဲၤဟးလူၤဃုထံ အဝဲလဲၤဟးလူၤဃုထံလီၤဒီး အဝဲလဲၤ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 လီၤန့ၣ်နီၤ, ပကတဲလဲၤလီၤဝဲဒၣ်လၢတြီလာ်လၢတြီလာ်န့ၣ်, နၢ်ဟူဝဲဒၣ်ထံဖိကျိဟဲလီၤသီၣ်နၤဖဲန့ၣ်, ဒီးတၢ်လၢတြီလာ်ဒီးကဘၣ်လဲၤစံၣ်လီၤဝဲဒီးမုၢ်နၤတၢ်ခံးန့ၣ်ဒီး လၢအဂီၢ်န့ၣ်တၢ်ကီက့ၤ ဖိၣ်ဃဲဖိန့ၣ်, သနာ်က့အီၤန့ၣ်လိၣ်ဘၣ်, ဒ်သိးကအီၣ်ဘၣ်မ့ၤအီၣ်ဘၣ်ထံအဂီၢ်ဒီးတူၢ်ဆါတၢ်လီၤ. ဒီးဖိၣ်ဃဲဖိန့ၣ် အဝဲကၠီၤလီၤဝဲဒၣ်ဒီးမ့ၣ်အူအိၣ်ဆီဒၢဖျၢၣ်န့ၣ် လဲၤစံၣ်လီၤဝဲဒၣ်လၢတြီလာ်လၢထံဖိကျိထံဟဲလီၤန့ၣ်, ဒီးအဝဲလဲၤတုၤလီၤဝဲဒၣ်လၢတြီလာ်ထံကျိဖိထံဟဲယွၤလီၤလီၢ်လီၤန့ၣ် ဖိၣ်ဃဲဖိန့ၣ် အဝဲဒၢလီၤဝဲဒၣ်ထံလၢတပၢၤပူၤ, အဝဲဒၢလီၤဝဲဒၣ်ထံလၢတပၢၤပူၤနီၤ တကပၢၤဖးဒိၣ်ပှဲၤပှဲၤလီၤန့ၣ်ဒီး အဝဲကၠီၤလီၤဝဲဒၣ်ဒီးတပၢၤဖျၢၣ်တီလီၤဝဲဒၣ်လၢခိၣ်သၣ်ဃံန့ၣ်, လီၤလၢစုလၢဝဲတပၤဒီးဖီၣ်ဃာ်ဒီးမ့ၣ်အူဟဲက့ၤထီၣ်ဝဲဒၣ်လၢတၢ်လူၢ်ကပၤန့ၣ် ကဲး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 , ဝဲဟဲက့ၤထီၣ်ဟဲက့ၤထီၣ်ဟဲက့ၤထီၣ်တုၤဝဲဒၣ်လၢတၢ်ဖီခိၣ်လီၤဒီး အဝဲက့ၤက့ၤဝဲဒၣ်လၢ ပကတဲအပာ်လီၤအလီၢ်မံလီၢ်ဒါတၢ်အိၣ်ဘှံးအိၣ်သါအလီၢ်န့ၣ်, က့ၤတုၤဝဲဒၣ်လၢအမ့ၣ်အူပူၤထံးလီၢ်ဘျီန့ၣ် ဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် မၤကဲၤလီၤကဒီးမ့ၣ်အူလၢအသီတဆူဒီးလၢကဖီမ့ၤဖီထံဂီၢ်နီၤ. ဒီးဖိၣ်ဃဲဖိန့ၣ် အဝဲမၤကဲၤလီၤဒီးမ့ၣ်အူလၢသီတဆူလၢကဖီမ့ၤဖီထံဂီၢ်လီၤန့ၣ် တဖျဲညါန့ၣ် အဝဲလူလီၤဝဲဒၣ်ဘုသးလၢတပၢၤပူၤလီၤဒီး အဝဲသ့စုလီၤမ့ၤ မၤလီၤဝဲဒၣ်တခါတခါတခါလီၤဒီး အဝဲဖီလီၤဝဲဒၣ်မ့ၤတကပၢၤ ဒီးလဲၤလၢပှၢ်ပူၤဒုဒီး အိၣ်ဝဲဒၣ်မ့ၤတကပၢၤန့ၣ်နီၤ ပကတဲ ကဟဲကၠီၤတၢ်အီၣ်လၢအဂၤဒီး တအိၣ်နီတမံၤနီၤ တၢ်အီၣ်တၢ်အီလၢအဂၤ အိၣ်မ့ၤတကပၢၤ, အိၣ်မ့ၤတကပၢၤဒီး ဖိၣ်ဃဲဖိန့ၣ် ဖီလီၤဝဲဒၣ်မ့ၤတကပၢၤဘျီန့ၣ် အဝဲ ဟးလူၤကျီဝဲဒၣ်ဝၣ်နီၤ, ဖဲတၢ်ခိၣ်တၢ်ဃၢၤန့ၣ် ကျီန့ၢ်ဝဲဒၣ်ဝၣ်ဒီး ဒွးဝဲဒၣ်လၢဒီး ကအီၣ်ဝဲဒၣ်မ့ၤဒီး ကအီၣ်ဃိဒီးမ့ၤထံယါယဲမးနီၤ, အီၣ်မ့ၤတၢ်ဂုၤဂၤတအိၣ်နီတမံၤဒီး အဝဲလူၤဃုကျီန့ၢ်ဝဲဒၣ်ဝၣ်ပီၤ, ကျီန့ၢ်ဝဲဒၣ်ဝၣ်ပီၤဝံၤလီၤန့ၣ် ဟဲက့ၤပာ်လီၤဝဲဒၣ်ဝၣ်ပီၤလီၤဒီး အဝဲ ခိးဝဲဒၣ်တုၤလၢအမ့ၤန့ၣ် ပကတဲ မ့ၤလီၤပၢၤမ့ၤတၢ်ဆၢကတီၢ်ဘၣ်ထီၣ်လၢမ့ၤကမံလီၤန့ၣ် တဖျဲန့ၣ် ဖိၣ်ဃဲဖိန့ၣ် ခွံခွးလီၤမ့ၤ, အဝဲခွံခွးလီၤမ့ၤလီၤဒီး ခွံခွးခွံခွးလီၤအိၣ်ခိးကွၢ်ဝဲဒၣ်အါ တဖျဲညါဒုးမ့ၤဖးလံနီၤ, ဘုသးဟဲဖးလီၤအံၤဘျီဒီး အဝဲန့ၣ်န့ၣ် ဖိၣ်ဃဲဖိန့ၣ် အဝဲထိသ့းလီၤဝဲဒၣ်မ့ၤထံလၢ ပကတဲဝၣ်ပီၤကအိၣ်န့ၣ် ကထိသ့းအီၤမ့ၤထံ ဒီးအဝဲ ထ ထိသ့လီၤဝဲဒၣ်မ့ၤထံလၢဝၣ်ပီၤဝံၤလီၤန့ၣ် အဝဲထိသ့မ့ၤမနုၤမတၤဝံၤလီၤန့ၣ် အဝဲက့ၤဆှၢလီၤဒၣ်မ့ၤလၢ ပကတဲလၢဆီခိၣ်န့ၣ်, က့ၤဆှၢလီၤဒၣ်မ့ၤလၢ လၢဆီခိၣ်လီၤဒီး အဝဲခွံခွါ ဘျီဒီးခွံခွါဝဲဒၣ်မ့ၤလီၤန့ၣ် အဝဲသၣ်ဃ့လီၤဝဲဒၣ်မ့ၤလီၤ. သၣ်ဃ့လီၤမ့ၤမနုၤမတၤဝံၤလီၤဒီး အဝဲပှၤဖဲန့ၣ်ဒုးဖိၣ်ဃဲဖိဒုးလီၤဘဲသပှၢ်ကတၢၢ်လီၤ. လီၤဘဲသပှၢ်ကတၢၢ်နာ်က့သ့ၣ်ဒီး တၢ်ဟဲတုၤလၢပှၢ်ပူၤလၢမုၢ်နၤတၢ်ခံးယါဒီး ဃုအီၣ်ဃးအီၣ်ဒၣ်တၢ်လၢအဂၤတဘၣ်လၢၤဘၣ်. ဒီးဖိၣ်ဃဲဖိန့ၣ် ဒွးဝဲဒၣ်လၢခဲမုၢ်ဆ့ၣ်တနံၤဒီးမး မ့ၢ်ဟးလၢကျဲတီၤလိၤ မ့ၢ်ထံၣ်တၢ်ဒိးတၢ်လၣ်ဒီးလဲၤလၢကျဲတီၤလိၤဒီး ကဒဲးအီၣ်ဝဲတၢ်ဒိးတၢ်လၣ် မ့ၢ်ထံၣ်ကြီသီးဝ့ၤသၣ်နီၤ. မ့ၢ်ထံၣ်ဝဲတၢ်ဒိးတၢ်လၣ်လၢကျဲဒီး ကဒဲးအီၣ်ဝဲလၢကျဲဒ် ဟဲတၢ်တနံၤညါဒီး သးပ့ၤနီၣ်ကဲလိာ်သး ဟဲလၢကျဲဒီး သးပ့ၤနီၣ်ဒဲးအီၣ်တၢ်ဒိး. ဒီးဖဲန့ၣ်ဘျီဒုန့ၣ် ဖိၣ်ဃဲဖိန့ၣ် အဝဲ အီၣ်ဝဲဒၣ်မ့ၤန့ၣ်နီၤ, အီၣ်ဝဲဒၣ်မ့ၤဒီးမ့ၤထံ, အဝဲအီၣ်မ့ၤတုၤလၢအီၣ်မ့ၤဝံၤလီၤဒီး ဖဲန့ၣ်ဒုး ဖိၣ်ဃဲဖိဒုးလီၤဘှံးလံနၤ, အိၣ်က့ၤလၢကဘၣ်မံလီၤနၤ, ဖိၣ်ဃဲဖိဒုး အိၣ်က့ၤလၢကဘၣ်မံလီၤဒီး ဖိၣ်ဃဲဖိန့ၣ် အဝဲတုၤလၢအီၣ်မ့ၤအီထံဝံၤလီၤဒီး အဝဲဆ့ၣ်နီၤအိၣ်ဝဲဒၣ်ဖဲမ့ၣ်အူပူၤထံးန့ၣ်, ဆ့ၣ်နီၤအိၣ်ဝဲဒၣ်မ့ၣ်အူပူၤထံးန့ၣ် အဝဲဆ့ၣ်နီၤကွၢ်ဝဲဒၣ်ဒီးဟီၣ်ခိၣ်ဂီၤတဘ့ၣ်န့ၣ်, ပှၤဟီၣ်ခိၣ်ဂီၤတဘ့ၣ် ယဟဲတၢ်တခါဒုး ယကဘၣ်လဲၤဒံးတၢ်ဆၢကတီၢ်ကအိၣ်ဒံးလၢ 2 သီဒံးဘၣ်ဒီး နာ်က့ဟီဒုးဒီး တၢ်ဆၢကတီၢ်အိၣ်ဒံး 2 သီတီၢ်ပူၤဒုး ယနာ်လၢယလဲၤကတုၤလီၤတၢ်အံၤ, ယဆၢမုၢ်လၢ်လၢယလဲၤကတုၤလၢချ့ချ့လံ. ပှၤဖိၣ်ဃဲဖိန့ၣ် အဝဲဆိကမိၣ်လီၤဝဲဒၣ်တၢ်အံၤ ကဘၣ်လဲၤဒၣ်အံၤ တၢ်ဆၢကတီၢ်အိၣ်ဒံးဖးယံၤဖးထၢဒံး. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အိၣ်ဆ့ၣ်နီၤအိၣ်တဖျၢၣ်လီၤဒီး အိၣ်အိၣ်တုၤလၢမုၢ်နၤယီၤလီၤ ဖိၣ်ဃဲဖိန့ၣ်ဘၣ်သးမံ, ဒီးဖိၣ်ဃဲဖိန့ၣ်ဘၣ်သးမံလီၤဒီး အဝဲခွဲးပျီဝဲဒၣ် ပကတဲ သ့ၣ်လၣ်အူဝၣ်လၣ်အူနီၤ, ခွဲးပျီဝဲဒၣ်သ့ၣ်လၣ်အူဝၣ်လၣ်အူဖဲမ့ၣ်အူပူၤထံးန့ၣ်, သ့ၣ်လၣ်အူဝၣ်လၣ်အူခွဲးပျီဝဲဒၣ်ဝံၤလီၤဒီး တၢ်ပကတဲအိၣ်လၢပှၢ်ပူၤဟီဒုးဒီး တၢ်ချံၣ်နီၤ မုၢ်နၤခီန့ၣ် တၢ်လၢပကတဲပှၢ်ကျါမ့ၢ်အိၣ် သ့ၣ်ဒိၣ်ဝၣ်ထီအါမ့ၢ်အိၣ်ဒီး ကလံၤဖိဟဲချံၣ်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 နီၤ. ဒီးဖိၣ်ဃဲဖိန့ၣ် အဝဲခွဲးပျီဝဲဒၣ် လီၢ်မံလီၢ်ဒါဖဲမ့ၣ်အူပူၤထံးလီၤဒီး အဝဲမံနီၤဝဲဒၣ်ဖဲဟီၣ်ခိၣ်ဖျၢၣ်လိၤဖဲမ့ၣ်အူပူၤထံးန့ၣ် လၢာ်လီၤဒီးအယၣ်တဘ့ၣ် ဒီးအဝဲမံဝဲဒၣ်လၢမုၢ်နၤခီန့ၣ် ဝဲမံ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 လီၤလီၤတုၤလၢမုၢ်ဆ့ၣ်ထီၣ်မုၢ်ဝါထီၣ်ဂီၤခီန့ၣ် ဖိၣ်ဃဲဖိနီၣ်သးဂီၤမးနီၤ. ဒီးဖိၣ်ဃဲဖိန့ၣ် အဝဲနီၣ်သးဂီၤလီၤဒီး မုၢ်ဂီၤခီနီၣ်သးလီၤန့ၣ် ပကတဲဘှ့ၣ်ပကၠီၤထံမနုၤမတၤလီၤနၤ မုၢ်ဂီၤခီလၢပှၢ်ဒိၣ်ပှၢ်ယီၤဝံၤယါန့ၣ်. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အဝဲဟိးဆၢထၢၣ်ဂီၤဂီၤဘျီန့ၣ်ဒီး တချုးဟးထီၣ်ဘၣ်န့ၣ်နီၤ. အဝဲဟိးဆၢထၢၣ်အီၣ်က့ၤဝဲဒၣ်အမ့ၤန့ၣ် လၢအဖီပာ်တ့ၢ်ဝဲဒၣ်လၢမုၢ်နၤခီမဟါမုၢ်နၤခီအဂီၢ်န့ၣ်န့ၣ် အဝဲဟိးဆၢထၢၣ်အီၣ်ဒီးအမ့ၤတဝီဒီး ဒီးတချုးလၢအလဲၤဒၣ်ဘၣ်န့ၣ် ဖိၣ်ဃဲဖိန့ၣ် အဝဲဟိးဆၢထၢၣ်အီၣ်ဒီးမ့ၤဒီးတဝီဒီးဘျီန့ၣ် တုၤလၢအီၣ်မ့ၤအီထံဝံၤလီၤန့ၣ် ဖိၣ်ဃဲဖိန့ၣ် အဝဲဝံၤလီၤဒီးအတပၢၤတဖျၢၣ်န့ၣ်လီၤနီၤ. သ့ၣ်ဃၢၤတပၣ်ဘၣ်စ့နၤတၢ်တဝီညါန့ၣ်ဒုး ဝံၤလီၤဒီးအတပၢၤကၠီၤလီၤဒီး အတၢ်ပီးတၢ်လီဘျီန့ၣ် အဝဲမၤပြံမၤပြါက့ၤဝဲဒၣ်မ့ၣ်အူတဖၣ်န့ၣ်နီၤ. မၤပျီက့ၤဝဲဒၣ်မ့ၣ်အူလီၢ်သ့ၣ်တဖၣ်န့ၣ် အဝဲလူၤပ့ၤက့ၤဝဲဒၣ်ဒီးထံမူၤမူၤနီၢ်နီၢ်. ဒီးတဖျၢၣ်ညါန့ၣ်ဘျီန့ၣ် ဖိၣ်ဃဲဖိန့ၣ် ဝံၤလီၤဒီးတပၢၤကၠီၤလီၤဒီး ဘုသးဒီးထၢၣ်ဒီးမီၤလီၤဒီး အဝဲစဲးလဲၤဒီးလၢပကတဲတၢ်လီၢ်တၢ်ကျဲလၢကဘၣ်လဲၤဝဲလီၢ်န့ၣ် ကၠီၤလီၤဝဲဒၣ်ဒီး ဟီၣ်ခိၣ်ဂီၤလၢဖုသီခါဖးဒိၣ်ဟ့ၣ်လီၤအီၤတဘ့ၣ်န့ၣ်. ဒီးဖိၣ်ဃဲဖိန့ၣ်န့ၣ် အဝဲကၠီၤလီၤဝဲဒၣ်ဒီးဟီၣ်ခိၣ်ဂီၤတဘ့ၣ်န့ၣ်လီၤ. အဝဲလဲၤလဲၤလီၤကွၢ်ကွၢ်ဝဲဒၣ်ဒီးဟီၣ်ခိၣ်ဂီၤန့ၣ် တၢ်အံၤမ့ၢ်ကတုၤက့ၤလဲၣ် တၢ်လီၢ်တတီၤလၢယကလဲၤ. ဒီးဖိၣ်ဃဲဖိန့ၣ်ဟီဒီး အဝဲလဲၤလဲၤဝဲဒၣ်တၢ်ဆၢကတီၢ်ဒီတနံၤကျၢၤန့ၣ် တၢ်တဝီညါဒီးဒွးဝဲဒၣ်လၢ လဲၤဒၣ်တၢ်တဝီညါဒီး ကဘၣ်မ့ၢ်ထံၣ်တၢ်ဒိးတၢ်လၣ်လၢကျဲဒီး ကဘၣ်ဒဲးအီၣ်လီၤ. မ့ၢ်တဒဲးအီၣ်ဘၣ်ဒီးတကဲထီၣ်ဘၣ်. ခဲမုၢ်ကဒီး လဲၤလၢအီၣ်မ့ၤလၢမုၢ်နၤတၢ်ခံး ခဲမုၢ်ကဒီးအီၣ်မ့ၤတၢ်တအိၣ်နီတမံၤဘၣ်အဃိသတးန့ၣ်န့ၣ် လဲၤလၢကျဲတီၤလိၤ မ့ၢ်ထံၣ်တၢ်ဒိးတၢ်လၣ်မနုၤမတၤဒီးဘၣ်ဒဲးလီၤ. ဒီးဖိၣ်ဃဲဖိန့ၣ် အဝဲလဲၤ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 ပိာ်ဝဲဒၣ်ကျဲ ပကတဲလဲၤလဲၤလဲၤလီၤဒီးန့ၣ်န့ၣ် လဲၤတိဝဲဒၣ်လၢထံဖိကျိတဘိနၤနီၤ. ဒီးအဝဲလဲၤတိဝဲဒၣ်လၢထံဖိကျိတဘိဘျီန့ၣ်န့ၣ် ဖဲထံကျိနံၤန့ၣ် ပကတဲအိၣ်ဝဲဒၣ်ဒီးတၢ်ဒိးတၢ်လၣ်အါအါဂီၢ်ဂီၢ်လီၤန့ၣ်. အိၣ်ဝဲဒၣ်ဒီးပကတဲနီၣ်ထးဒီးဒီးအိၣ် သီဝ့ၤထူၣ်ဒီးအိၣ်နီၤ သီဝ့ၤထူၣ်သီဝ့ၤသၣ်အိၣ်. ဒီးဖဲန့ၣ်ဘျီဒုန့ၣ် ဖိၣ်ဃဲဖိန့ၣ်ကွၢ်ထီၣ်ဝဲဒၣ်လၢပကတဲ ထံကျိဖိလၢအဂၤတပၤန့ၣ် အိၣ်ဝဲဒၣ်ဒီးပကတဲ မ့ၢ်ကံကူဒီးမ့ၢ်ခုၣ်လၣ်ဘီၣ်ဧါနီၤ အိၣ်ညါဧၢ တၢ်ဒိးတၢ်လၣ်အိၣ်ညါမျိုးမျိုးကလုာ်လုာ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ်ကွၢ်ဝဲဒၣ်အ့ၣ် ထံဖိကျိတတီၤအံၤမုာ်သးလံ တၢ်ဒိးတၢ်လၣ်အိၣ်မးဒီဒူၣ်ဒီထၢ. ဒီးဖဲန့ၣ်ဘျီန့ၣ်ဒီး ဖိၣ်ဃဲဖိန့ၣ်ပာ်လီၤဝဲဒၣ်အထၢၣ်အမီၤလီၤဒီး အဝဲသ့စုသ့ခီၣ်နၤနီၤ. အဝဲသ့စုသ့ခီၣ်လီၤဒီးပျၢ်မဲာ်ပျၢ်နါနၤ ဒီးဟးဒီတနံၤကျၢၤဒီးလီၤဘှံးလီၤတီၤဒီးကပၢၤထီၣ်မနုၤထီၣ်ဒီးတၢ်ကူတၢ်ကဲၤနီၤ. ဒီးဖိၣ်ဃဲဖိန့ၣ် အဝဲပျၢ်မဲာ်ပျၢ်နါသ့စုသ့ခီၣ်ဝံၤလီၤန့ၣ် ဖိၣ်ဃဲဖိန့ၣ်ကွၢ်ဝဲဒၣ် မ့ၢ်ကံကူဒီး မ့ၢ်ခုၣ်လၣ် မ့ၢ်နီၣ်ထးဒီး အသီဝ့ၤသၣ် အသီဝ့ၤထူၣ်အိၣ်ဖဲန့ၣ်ဘျီန့ၣ်ဒီး ဖိၣ်ဃဲဖိန့ၣ် ဒွးဝဲဒၣ်တၢ်တဝီညါဒီး ကဘၣ်ဒဲးအီၣ်တၢ်ဒိးတၢ်လၣ်လီၤနၤ. ဟဲလၢကျဲဒီးတဟဲကၠီၤဘၣ်တၢ်အီၣ်တၢ်အီလၢဂၤနီတမံၤဒီး ဟဲကၠီၤဘုသးတခါလီၤဒီး အီၣ်မ့ၤတခါဒီးတကဲထီၣ်ဘၣ်. မ့ၢ်တၢ်တဟါညါလဲၤလၢကျဲတီၤလိၤ မုၢ်မ့ၢ်ဟါတၢ်ခံးကဘၣ်အီၣ်မ့ၤဒီးသီဝ့ၤသၣ်ဒီးတၢ်ဒိးတၢ်လၣ်ဒီးကံကူဒီးခုၣ်လၣ်တပၣ်အံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ်လူၤဒဲးဝဲဒၣ်ကံကူဒီးနီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် ဆ့ၣ်နီၤလီၤဒီးအဝဲအီၣ်မ့ၤနီၤ, ဆ့ၣ်နီၤအီၣ်မ့ၤဝဲဒၣ်ဖဲချၢဖးဒိၣ်တထူၣ်န့ၣ် အခီၣ်ထံးန့ၣ်. ဒီးဖဲန့ၣ်ဘျီဒီးတုၤလၢဖိၣ်ဃဲဖိန့ၣ် အဝဲဆ့ၣ်နီၤအီၣ်ဝဲဒၣ်မ့ၤလၢချၢဖးဒိၣ်တထူၣ်န့ၣ် အခီၣ်ထံးဘျီန့ၣ်ဧါ, ဖဲန့ၣ်ဘျီဒီးအဝဲအိၣ်ဘှံးအိၣ်သါ ဒီးဆ့ၣ်နီၤအိၣ်ဘှံးအိၣ်သါဘျီဒုန့ၣ်န့ၣ် ဖဲန့ၣ်ဘျီန့ၣ်ဒီး ပကတဲ အဝဲအိၣ်ဘှံးအိၣ်သါလီၤန့ၣ်ဒီး ပကတဲ အတူၢ်ဘၣ်ဝဲဒၣ်ဒ်သိးတၢ်သီၣ်လၢချၢခံတမံၤနီၤနီၤ. တူၢ်ဘၣ်ဝဲဒၣ်ဒ်သိးတၢ်ဟဲသီၣ်လၢချၢခံတမံၤဘျီဒုန့ၣ်နီၤ အဝဲကွၢ်လီၤဝဲဒၣ်လၢတၢ်ဖီခိၣ်န့ၣ်, ကွၢ်လီၤဝဲဒၣ်လၢတၢ်ဖီခိၣ်ဘျီန့ၣ် ထံၣ်ဝဲဒၣ်လၢပကတဲ တၢ်အုးအိၣ်တဒုလၢချၢဖးဒိၣ်အခံန့ၣ်. ဒီးတၢ်အုးတဒုန့ၣ်အိၣ်လၢချၢဖးဒိၣ်အခံဘျီဒုန့ၣ်န့ၣ်နီၤ, တၢ်အုးတဒုန့ၣ်န့ၣ် စံးဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ နကလဲၤဖဲလဲၣ်. ဒီးဖိၣ်ဃဲဖိန့ၣ် တဲဘၣ်န့ၢ်ဝဲဒၣ်တၢ်အုးတဒုန့ၣ်, တၢ်အုး ခဲကနံၣ်န့ၣ် ယကလဲၤလၢလ့ဖးဒိၣ်အပူၤလီၤ. ယကလဲၤလၢဂုၢ်ပယိၤဖးဒိၣ်အပူၤန့ၣ်, ယကဘၣ်လဲၤဟံးန့ၢ်တၢ်တမံၤ. ဒီးတၢ်အုးတဒုန့ၣ်ဟီန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖိန့ၣ်, နကလဲၤတၢ်လီၢ်န့ၣ်န့ၣ် နလဲၤဘၣ်ဧါ, မ့တမ့ၢ်ဘၣ်မ့ၢ်ယဘၣ်လဲၤဆှၢနၤက့ဧါ. ဒီးဖိၣ်ဃဲဖိန့ၣ်ဒီး တဲန့ၢ်ဝဲဒၣ်တၢ်အုးတဒုန့ၣ်, တၢ်လီၢ်တတီၤလၢယကဘၣ်လဲၤန့ၣ်ဒုး ယလဲၤဘၣ်မး, တၢ်မ့ၢ်ခီဒုး ယလဲၤဘၣ်လီၤတံၢ်တလီၤတံၢ်အီၤတသ့ၣ်ညါဘၣ်မး, တၢ်မ့ၢ်ယဟဲကၠီၤဒီးဟီၣ်ခိၣ်ဂီၤတဘ့ၣ်မး လၢယကဘၣ်လဲၤတၢ်လီၢ်အလီၢ်န့ၣ်. ဒီးတၢ်အုးတဒုန့ၣ်ခီန့ၣ် တဲဘၣ်န့ၢ်ကဒီးဖိၣ်ဃဲဖိန့ၣ်, ဖိၣ်ဃဲဖိ, နလဲၤမ့ၢ်တဘၣ်ဘၣ်ဟီဒုန့ၣ် ယလဲၤဆှၢနၤသ့လီၤ. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် ကနၣ်ဒံကနၣ်ဒါဘၣ်ဒီး တၢ်ယမ့ၢ်မၢလၢတၢ်အုးတဒုလဲၤဆှၢယၤဒုး, တၢ်အုးလဲၤမ့ၢ်ဘၣ်ဒုးဘၣ်ဒီးဒုး ကိညၢ်စဲးနၤ, ယမ့ၢ်ကွၢ်လၢဟီၣ်ခိၣ်ဂီၤလဲၤလဲၤခဲမုၢ်ကီး ယဘၣ်ယိၣ်သးလၢတဘၣ်အီၤဘၣ်ဂ့ၤ. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် တဲန့ၢ်ကဒီးဝဲဒၣ်တၢ်အုးတဒုန့ၣ်, ဒီးတၢ်အုးနမ့ၢ်လဲၤဆှၢယၤဒီးလဲၤဆှၢယၤယါ, သနာ်က့ဟီဒီး ပလဲၤခီခီပကွၢ်ဒီးဟီၣ်ခိၣ်ဂီၤခီခီ. ဒီးဖဲန့ၣ်ဘျီဒုန့ၣ် တၢ်အုးန့ၣ် တဲဘၣ်န့ၢ်ဖိၣ်ဃဲဖိန့ၣ်, အၢ မ့မ့ၢ်ကန့ၣ်ခီဒီးလဲၤဃီ, မၤယံာ်မၤနီၢ်တၢ်ဆၢကတီၢ်လၢၤတဂ့ၤ. ခဲမုၢ်ကီးန့ၣ် နကဘၣ်လဲၤထံၣ်လိာ်သးဒီးဂုၢ်ပယိၤဖးဒိၣ်တဘိန့ၣ်, ဂုၢ်ပယိၤဖးဒိၣ်တဘိန့ၣ် တဘျီတခီၣ်န့ၣ် ဟးဃုအီၣ်ဆၣ်လၢတၢ်ချၢ, နလဲၤနမ့ၢ်တတိၢ်အီၤဘၣ်န့ၣ် နတၢ်ဆၢကတီၢ်ကယံာ်ထီၣ်န့ၢ်နၤဘၣ်ကီး. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ်ဒီး ကိးလီၤဝဲဒၣ်ဒီးတၢ်အုးတဒုန့ၣ်, တၢ်အုးတဒုန့ၣ် အိၣ်လၢချၢခံန့ၣ် ဖုလီၤလၢဟီၣ်ခိၣ်ဖျၢၣ်လီၤဒီး လဲၤဝဲဒၣ်ဒီးဖိၣ်ဃဲဖိန့ၣ်နီၤ. ဒီးအသုသ့ၣ်လဲၤလၢကျဲတၢ်လူၤလီၤန့ၣ်ဒီး တၢ်အုးတဒုန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ, အဝဲယကလဲၤဆှၢနၤဒုး ယတလဲၤဆှၢနၤတုၤလၢ လ့ပူၤကိးဘၣ်နီၤ, ယကလဲၤဆှၢနၤတုၤဖဲဂုၢ်ပယိၤဖးဒိၣ်တဘိန့ၣ် အပူၤခိၣ်ထီၣ်လီၤ. ယလဲၤဆှၢနၤမ့ၢ်တုၤဖဲန့ၣ်န့ၣ် နကစၢ်လဲၤဝဲနက့ၤလၢလ့ကိးပူၤ, မ့မ့ၢ်ယၤဒုး ယလဲၤဆှၢနၤတုၤလၢတၢ်ကိးပူၤဒုး ယလဲၤဆှၢနၤတသ့ဘၣ်မး. ဖိၣ်ဃဲဖိအီၤဒုး တဲဘၣ်န့ၢ်ဝဲဒၣ်တၢ်အုးတဒုန့ၣ်, နလဲၤဆှၢယၤလၢတၢ်ကိးမ့ၢ်တတုၤဘၣ်နာ်က့သ့ၣ်န့ၣ် တဘၣ်နီတမံၤဘၣ်, နလဲၤဆှၢယၤမ့ၢ်တုၤဖဲတၢ်ပူၤခိၣ်ထီၣ်န့ၣ်ကဲလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ် အဝဲလဲၤနီၤ. ဒီးအဝဲပိာ်အသးခံဒီးတၢ်အုးတဒုန့ၣ်လီၤဒီး အဝဲသ့ၣ်လဲၤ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  ပကတဲ လဲၤလဲၤလဲၤလီၤဒီးတဖျဲညါန့ၣ်န့ၣ်နီၤ, ဖိၣ်ဃဲဖိန့ၣ် ကွၢ်ကၠိဃီၤဝဲဒၣ်လၢယံၤန့ၣ်, တၢ်အုးတၢ်လူၢ်န့ၣ်အိၣ်တီၢ်က့ၤ တၢ်တလူၢ်န့ၣ်လီၤဒီး ပကဘၣ်လဲၤထီၣ်န့ၣ် ယကွၢ်လၢဟီၣ်ခိၣ်ဂီၤဒီးဘၣ်ယၤကတုၤက့ၤလီၤ. တၢ်အုးတဒုန့ၣ်ဟီဒီး တဲန့ၢ်ဖိၣ်ဃဲဖိန့ၣ်, တၢ်လီၢ်န့ၣ် အိၣ်ဒၣ်တၢ်တတီၤန့ၣ်လီၤ, ဂုၢ်ပယိၤဖးဒိၣ်အပူၤန့ၣ် တၢ်လီၢ်လၢအဂၤန့ၣ် တအိၣ်နီတတီၤဘၣ်. ပှၢ်ဖဲန့ၣ်ဘျီန့ၣ် ဖိၣ်ဃဲဖိဒုးသးဟီၣ်ဆူၣ်လီၤလံနၤနီၤ. ဒီးကွၢ်ကၠိဝဲဒၣ်တၢ်လီၢ်လၢကဘၣ်လဲၤတတီၤန့ၣ် ဒုးတၢ်ကွၢ်ကၠိဝဲဒၣ်ဖျါလံဒီး အိၣ်တီၢ်က့ၤလၢကဘၣ်လဲၤန့ၣ် ဘူးဘူးလီၤ. အဃိသတးန့ၣ်န့ၣ် ဖိၣ်ဃဲဖိန့ၣ်သးဟီၣ်ဆူၣ်လီၤလံ. ဒီးဖိၣ်ဃဲဖိန့ၣ်သးဟီၣ်ဆူၣ်လီၤလံဘျီဒီး တဖျဲညါန့ၣ်န့ၣ် ဖိၣ်ဃဲဖိန့ၣ် အဝဲသးဟီၣ်ဆူၣ်လီၤန့ၣ် အဝဲသူၣ်ခုသးခုနၤ. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် ကွၢ်ကၠိဝဲဒၣ်ဂုၢ်ပယိၤဖးဒိၣ်အိၣ်တၢ်လီၢ်ဖျါလီၤန့ၣ် အဝဲသ့ၣ်လဲၤလီၤ. ဒီးလဲၤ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 လီၤန့ၣ်န့ၣ် ပှၤတဖျဲညါန့ၣ်ဒုး တုၤလီၤလၢလ့ဖးဒိၣ်ပူၤခိၣ်ထီၣ်လံနၤ. ဒီးတုၤလၢဖိၣ်ဃဲဖိဒီးတၢ်အုးတဒုန့ၣ် လဲၤတုၤဝဲဒၣ်လၢလ့ဖးဒိၣ်အပူၤခိၣ်ထီၣ်လၢမ့ၢ်ဝဲဒၣ်ဂုၢ်ပယိၤပူၤခိၣ်ထီၣ်တၢ်လီၢ်တၢ်ကျဲလီၤန့ၣ်န့ၣ်, တၢ်အုးတဒုန့ၣ်တဲဘၣ်န့ၢ်ဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ, အဝဲခဲဒုးယဟဲဆှၢနၤတုၤဖဲလီၤနီၤ. အဝဲဒၣ်ယလဲၤဆှၢနၤလၢတၢ်ကိးပူၤဒုးတသ့လၢၤဘၣ်. အဃိသတးန့ၣ်န့ၣ် ယကအိၣ်ခိးဆိနၤဖဲတၢ်ပူၤခိၣ်ထီၣ်တၢ်ချၢလီၤ. ဒီးနလဲၤဝဲနုာ်လၢတၢ်ကိးပူၤ နလဲၤဟံးန့ၢ်ဒီလၢ နတဲလၢနကဘၣ်လဲၤဟံးန့ၢ်တၢ်ဖိတၢ်လံၤတခါန့ၣ်န့ၣ် ယသ့ၣ်ညါလီၤ. ပှၤလၢကဟဲဟံးန့ၢ်က့ၤဒီန့ၣ်မ့ၢ်ဒၣ်နၤလီၤ. ယသ့ၣ်ညါ ဒီကစၢ်န့ၣ် ကဘၣ်မ့ၢ်ဒၣ်နၤန့ၣ် ယသ့ၣ်ညါလီၤ. အဃိသတးန့ၣ်န့ၣ် ခဲကနံၣ်ဒုး နလဲၤဟံးန့ၢ်ဒီလၢတၢ်ကိးန့ၣ် ဂုၢ်ပယိၤဖးဒိၣ်တဘိန့ၣ်ဒုး တနံၤညါအိၣ်လီၤ. တနံၤညါတဟးလီၤလၢတၢ်ချၢဘၣ် တဟးဃုအီၣ်ဆၣ်ဘၣ်. အဃိသတးန့ၣ်န့ၣ် ခဲကနံၣ်နလဲၤဝဲနုာ်ဟံးန့ၢ်ဒီဖးထီနးဖးထီလၢနကဘၣ်လဲၤဟံးန့ၢ်တဘ့ၣ်န့ၣ်လၢဂုၢ်ပယိၤဖးဒိၣ်န့ၣ်သ့လံ. ခဲအံၤယကအိၣ်ခိးနၤလၢဂုၢ်ပယိၤဖးဒိၣ်အပူၤခိၣ်ထီၣ်ချၢနီၤ, နလဲၤဟံးမ့ၢ်ဝံၤလီၤဒီးဟဲက့ၤထီၣ်ပိာ်ကၠိက့ၤယၤဖဲတၢ်ချၢအံၤ. ဒီးတၢ်အုးတဒုန့ၣ် တုၤလၢအဝဲတဲဘၣ် ဖိၣ်ဃဲဖိယါန့ၣ်ဝံၤလီၤဒီး ဖိၣ်ဃဲဖိန့ၣ်တဲဘၣ်န့ၢ်အီၤ, တၢ်အုးအိၣ်ခိးယၤဖဲနီၤ, မ့မ့ၢ်ကန့ၣ်ခီန့ၣ် ယကလဲၤဝဲနုာ်ဟံးန့ၢ် နးဖးထီတဘ့ၣ်န့ၣ်လၢဂုၢ်ပယိၤဖးဒိၣ်အပူၤ, ယလဲၤဝဲနုာ်ဟံးန့ၢ်မ့ၢ်ဝံၤမးဒီး ယကဟဲက့ၤထီၣ်ပိာ်ကၠိက့ၤနၤ, အိၣ်ခိးယၤဖဲအံၤ နတဘၣ်လိၣ်က့ၤသဒၣ်ယၤတဂ့ၤ. ဒီးဖဲန့ၣ်ဟီဒီး တၢ်အုးတဒုန့ၣ်ဟီတဲဘၣ်န့ၢ်ဝဲဒၣ်ဖိၣ်ဃဲဖိန့ၣ်, မ့မ့ၢ်ကန့ၣ်န့ၣ် ယကအိၣ်ခိးနၤဖဲလီၤ, နလဲၤဝဲနုာ်ဟံးန့ၢ်ခီ, ဘၣ်သ့ၣ်သ့ၣ်ဒုးနလဲၤဝဲနဟံးန့ၢ်ဒီတဘ့ၣ်န့ၣ်ဒုး တၢ်ဆၢကတီၢ်ကယံာ်တစဲး ဂုၢ်ပယိၤဖးဒိၣ်ကဘၣ်တဲဒၣ်နၤအိၣ်ဒံး, လဲၤတဘၣ်ဘၣ်သ့ၣ်သ့ၣ်န့ၣ် မ့ၢ်ဂုၢ်ပယိၤဖးဒိၣ်ကမၢနမံတီၢ်ဒီးယၤ တမံတီၢ်ဒုးတသ့ၣ်ညါဘၣ်မး. အဃိသတးန့ၣ်ဒီး နလဲၤဝဲနဟံးန့ၢ်တၢ်ဆၢကတီၢ်ယံာ်မီၢ်ဂ့ၤန့ၣ် ယကအိၣ်ခိးနၤဖဲတၢ်ပူၤချၢအံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ်ဒီး ဒ်အဝဲဒၣ် လဲၤတုၤဝဲဒၣ်လၢဂုၢ်ပယိၤဖးဒိၣ်အပူၤလံအဃိသတးန့ၣ်န့ၣ် ဖဲန့ၣ်ဘျီဒီးဖိၣ်ဃဲဖိန့ၣ် လဲၤဝဲနုာ်ဝဲဒၣ်လၢဂုၢ်ပယိၤဖးဒိၣ်ပူၤလီၤ ကလဲၤဟံးန့ၢ်ဝဲဒၣ်နးဖးထီလၢဖုသီခါမၢလဲၤဟံးန့ၢ်လၢဂုၢ်ပယိၤဖးဒိၣ်တဘ့ၣ်န့ၣ်အအိၣ်လီၤနီၤ. ဒီးဒီပုၢ်ဒီဝဲၢ်သ့ၣ်ဧၢနီၤ ခဲကနံၣ်ဒုဒီး အဝဲဒၣ် ဖိၣ်ဃဲဖိလဲၤဟံးန့ၢ်က့ၤ နးဖးထီလၢဂုၢ်ပယိၤဖးဒိၣ်အိၣ်ဒုဒီး ပကအိၣ်ပတုာ်ဆိဖဲနီၢ်တကၠိၢ်ဖိနီၤ ဒီပုၢ်ဒီဝဲၢ်သ့ၣ် ပကထံၣ်လိာ်ကဒီးသးလၢခါဆူမဲာ်ညါနီၢ်တကူာ် လၢမ့ၢ်ဝဲဒၣ်အကူာ်သၢ, မ့မ့ၢ်လၢအကူာ်ခံလၢဖိၣ်ဃဲဖိဟဲဟံးန့ၢ်က့ၤ နးဖးထီလၢဂုၢ်ပယိၤဖးဒိၣ်အိၣ်ဒု ပကအိၣ်ပတုာ်ဆိဖဲလီၤ ဒီပုၢ်ဒီဝဲၢ်သ့ၣ် တၢ်ဆၢကတီၢ်ဒုလဲၤ အိၣ်လၢတနၣ်ရံၣ်တနၣ်ရံၣ်ဘျဲၣ်ဘျဲၣ်ဖိလံနီၤ ဒီပုၢ်ဒီဝဲၢ်သ့ၣ်. ဒီပုၢ်ဒီဝဲၢ်သ့ၣ် ပကထံၣ်လိာ်ကဒီးသးလၢအကူာ်သၢခဲမုၢ်ကကဒီးတပတီၢ်ဒီးလၢမ့ၢ်ဝဲဒၣ်ဖိၣ်ဃဲဖိလဲၤထံၣ်လိာ်သးဒီးဂုၢ်ပယိၤဖးဒိၣ်လၢဟံးန့ၢ်ဝဲဒၣ်နးဖးထီတဘ့ၣ်လၢဂုၢ်ပယိၤဖးဒိၣ်ကဟ့ၣ်လီၤအီၤန့ၣ်နီၤ. ဒီးလၢဆၢကတီၢ်နၣ်ရံၣ်ခဲဒုဒီး ပကအိၣ်ပတုာ်ဆိဖဲလီၤနီၤ ဒီပုၢ်ဒီဝဲၢ်သ့ၣ်. လီၤဆီဒၣ်တၢ်တချုးလၢပ လဲၤဆူတၢ်ပတုာ်က့ၤတၢ်တဲပူဒံးဘၣ်န့ၣ်နီၤ ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူတဘျီလၢ်လၢ်သ့ၣ်တဖၣ်နီၤ. ဒီးယသးအိၣ်စံးဘျုးဘၣ်သုလၢသူၣ်လၢသးဒီဖျၢၣ်လီၤ. ဒီးလၢယတၢ်ပိၢ်တၢ်တဲတၢ်ဂံၢ်စံးဘၣ်စၢ်မ့ၢ်အိၣ် ဒီးတၢ်ကတိၤလီၤတိၢ်လီၤတဲာ်မ့ၢ်အိၣ်န့ၣ် ယဃ့ဝံသးစူၤဃ့ကညးဘၣ်သုလၢသုကကွၢ်ကပၤဘၣ်ယတၢ်ဂံၢ်စံးဘၣ်စၢ်. ဒီးလၢလီၢ်ခံကတၢၢ်န့ၣ် ယသးအိၣ်ဆၢဂ့ၤဆၢဝါဘၣ်ဒီးယစံးဘျုးဘၣ်သုကိးဒံနီၢ်ဂၤဒဲးလၢသုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.